Welcome to Saw Karen Storybook. ကဲ, ကဲ, ဂီၤနံၤဟါနၤလၢအဂ့ၤကိးဂၤဒဲး, ဒ်သ့ၣ်ဖိသ့ၣ် ဖိသ့ၣ်လံၤသ့ၣ်, နလံၤသ့ၣ်ဖိသ့ၣ်, ဒီပုၢ်ဒီဝဲၢ်ပှၤကနၣ်တၢ်ဖိကိးဒံကိးဂၤဒဲးသ့ၣ်, တကတီၢ်အံၤန့ၣ် ပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ, ဒီး SK Karen Story န့ၣ် အဃိန့ၣ်ဒီး တကတီၢ်အံၤန့ၣ် ယဟဲက့ၤန့ၣ် ယကတဲပျးန့ၢ်ကဒီးသုဘၣ်ဃးလၢ မိၤဆိဖးဒိၣ်ဖးဘံၣ်ခိၣ် အဂ့ၢ်အကျိၤအတၢ်လဲၤကျဲန့ၣ် ဃီကူတကူ, ဒီးတချုးလၢပလဲၤလၢတၢ်တဲဒံးဘၣ်န့ၣ် ယသးအိၣ်တဲဒုးနၢ်ဟူဘၣ်ယဒံၣ်ယဖိယဖိယလံၤ ပှၤဒိကနၣ်တၢ်ဖိလၢ တၢ်ကတိၤလၢအိၣ်ဒၣ်အခီပညီ တၢ်ကတိၤလုၢ်ဒိၣ်ပှ့ၤဒိၣ်တဖျၢၣ်နၤဧၢ နီၢ်တၢ်ကတိၤတဖျၢၣ်န့ၣ် အကဲဝဲအခီပညီဖးယီၤညါ, ပှၤဒုးပှၤနၢ်ဟူဘၣ်ဝဲအါတက့ၢ်လီၤ. ဘၣ်ဆၣ်သနာ်က့န့ၣ် ပှၤတပဲာ်ထံနီၤဖးဆိကမိၣ်ထံဘၣ်အါဒၣ်တက့ၢ်မး, ယကတဲသ့ၣ်နီၣ်ဘၣ်ယဒံၣ်ယဖိယဖိယလံၤတဝီ, တၢ်ကတိၤတဖျၢၣ်န့ၣ် တဲဝဲဒၣ်ကဲ, ကဲဒံးအသံ, လုၢ်, လုၢ်ဒံးအကဲ, ကဲ, ကဲဒံးအသံ, လုၢ်, လုၢ်ဒံးအကဲ, အခီပညီန့ၣ် ဒ်သ့ၣ်ဖိသ့ၣ်လံၤသ့ၣ်ဧၢ, တၢ်လၢပတၢ်အိၣ်မူပူၤ ပမ့ၢ်ထံၣ်ပှၤဂုၤပှၤဂၤပှၤလီၤနးလီၤကျံၤမ့ၢ်ဂ့ၤန့ၣ် ပမၤစၢၤအီၤမ့ၢ်သ့န့ၣ် ပကဘၣ်မၤစၢၤအီၤ, ဒီးတုၤလၢပမ့ၢ်မၤစၢၤတၢ်န့ၣ် ပကဘၣ်မၤစၢၤတၢ်န့ၣ်တုၤလၢအဝံၤတုၤလၢအကဲ, ဒီးပမ့ၢ်တမၤစၢၤဘၣ်ခီန့ၣ် တလိၣ်ပဘၣ်မၤစၢၤလၢအခီၣ်ထံးဘၣ်. ဒီးပမၤစၢၤ, ပမၤစၢၤပှၤဂၤတၢ်တကုာ်တကျီ, တဝံၤလီၤတထီၣ်ဘး, အန့ၣ် တၢ်ဝံတၢ်ယိာ်န့ၣ် ကဲက့ၤလၢပတၢ်ဝံတၢ်ယိာ်, ပမ့ၢ်သူၣ်အိၣ်သးအိၣ်လၢကမၤစၢၤပှၤဂၤတၢ်န့ၣ် ပကဘၣ်မၤအီၤတုၤလၢအကတၢၢ်အကတၢၢ်, တုၤလၢအတၢ်ဂ့ၢ်တၢ်ကျိၤ, တုၤလၢအတၢ်ကီတၢ်ခဲခါန့ၣ် အတၢ်ပူၤအီၤ, ဒီးပမ့ၢ်တမၤစၢၤဘၣ်န့ၣ် တလိၣ်ပဘၣ်မၤစၢၤလၢအခီၣ်ထံးဘၣ်. တၢ်တကုာ်တကျီ, တၢ်တတၢၢ်တကတၢၢ်န့ၣ် ကဲထီၣ်ပတၢ်ဝံတၢ်ယိာ်လီၤ. အဃိန့ၣ် တၢ်ကတိၤတဖျၢၣ်န့ၣ် တဲဝဲကဲကဲဒံးအသံ, လုၢ်လုၢ်ဒံးအကဲန့ၣ် အခီပညီန့ၣ် ကဲဝဲဒၣ်န့ၣ်လီၤ. ပမ့ၢ်တိၢ်န့ၢ်ဃာ်လၢပတၢ်အိၣ်မူပူၤဒီး နဘၣ်သ့ၣ်သ့ၣ်ဒ်ပကတိၤတၢ်မုာ် တဲဝဲဒၣ်. အဃိန့ၣ်ဒီး တၢ်ကတိၤတဖျၢၣ်အံၤန့ၣ် ပှၤလၢကနၣ်မ့ၢ်မုာ်ဖးမးဒီးတိၢ်နီၣ်, ကနၣ်မ့ၢ်တမုာ်ဖးမးဒီးတလိၣ်တိၢ်နီၣ်ဃာ်ဘၣ်. ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤညီလၢဖးဘံၣ်ခိၣ်အကူာ်ဃီကူာ်တကူာ်န့ၣ်လီၤ. ပှၤတဘျီဒ်န့ၣ် နတၢ်တဲဝဲဒၣ်ဖးဘံၣ်ခိၣ်ဒီးဖးချိၣ်န့ၣ် လဲၤမၤစၢၤပှၤသဝီတဖျၢၣ်န့ၣ်န့ၣ် လဲၤစ့ဂ့ၤဝဲဒၣ်ဝံၤန့ၣ်န့ၣ် ဟဲက့ၤလၢကျဲခါန့ၣ် ဟဲက့ၤဃုအီၣ်ဃာ်ဝဲတၢ်ထိၣ်ဖိလံာ်ဖိလံာ်လူၤနိဃဲထိၣ်ဂ့ၢ်ဆီမံၤန့ၣ် ဒီးဟဲက့ၤဖဲန့ၣ်ထီၣ်ဘးတၢ်ခံသီသၢသီကျဲန့ၣ် ဟဲက့ၤဝဲတုၤလၢတဝီပူၤန့ၣ်, ပှၤတုၤလၢဟဲက့ၤဝဲတုၤလၢတဝီပူၤန့ၣ် နတဲတသ့လၢၤဘၣ်. မ့ၢ်အတမူအတကိး အပှၤမုၢ်ပှၢ် ပှၤဖုပှၢ် ပှၤလၢအီၣ်တၢ်ဖံးတၢ်ညၣ်ဘဲတရၢန့ၣ် ပှ့ၤပှၤဟဲလၢ အသရၣ်ဖးဒိၣ်ဒီးန့ၣ် ပှၤဟဲအိၣ်ခိးလီၤတၢ်ဖဲန့ၣ် အိၣ်ညါမးတဖှဲး ပှၤထံၣ်ကၠိစုသ့ၣ်ဟဲက့ၤန့ၣ် ပှၤလဲၤအိၣ်ခိးလီၤပာ်အခိၣ်န့ၣ် ဟဲက့ၤတုၤလီၤဒုးတပံဒ်သီနိဘၣ် ပှၤဒီသကိးခွါဖဲန့ၣ်ခံဂၤန့ၣ် န့ၢ်အီၤလံာ်လူၤနိဃဲယုၢ်ဖိဃဲဖိထိၣ်ဖိလံာ်ဖိန့ၣ် တၢ်ဒုးအီၣ်ဝဲပှၤဒူဖိတဝီဖိန့ၣ် ဂၤပၢၤဂၤပၢၤဂၤပၢၤန့ၣ် ပှၤစံးဘျုးစံးဖှိၣ် ပှၤဆိၣ်ဂ့ၤဆိၣ်ဝါလီၤ. နတၢ်တဲအီၤဖိဒိၣ် ပှၤသုဒီသကိးခွါခဲအံၤခံဂၤအံၤ ပှၤ နသုသူၣ်ဆးသးဆး သုသူၣ်ဂ့ၤသးဂ့ၤတၢ်ဒုး သုတၢ်အိၣ်မူခါဆူညါန့ၣ် သုကတိၤဘၣ်တၢ်မုာ်တၢ်ခုၣ် သုကမၤထီၣ်အီၣ်ထီၣ် သုကကဲဒိၣ်ကဲပှၢ်ထီၣ် မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ် မၤဆံးန့ၢ်အီၣ်ဘၣ်ဒိၣ် တမၤဘၣ်ဒီးအီၣ်ဘၣ် ပှၤဆိၣ်ဂ့ၤဆိၣ်ဝါဝံၤန့ၣ် ပှၤက့ၤဝဲပှီၤပှီၤန့ၣ် တဘျီန့ၣ်မ့မ့ၢ်လၢ ဖုဖးဒိၣ်န့ၣ်လၢဒၢးဝဲန့ၣ်ကွၢ်တၢ် ပှၤယလံၤဖိ ပှၤဖုမဲာ်သးဃံတကဲလံဒီးလံ ထံဆးထံဆး သုခံဂၤသုမၤလၢအဂ့ၤကတၢၢ်လီၤမၢ် တၢ်တဲအီၤဖု ဒ်သိးနသိၣ်လိသီလိပှၤအသိးန့ၣ် ပကမၤလၢအဂ့ၤကတၢၢ်လီၤ. တဘျီန့ၣ် ပှၤဆ့ၣ်နီၤတဲသကိးဒၣ်ဒၣ်ဖုန့ၣ် တချုးလၢဖးချိၣ်န့ၣ်က့ၤလၢအဟံၣ်အဃီန့ၣ်မးန့ၣ် နဖုန့ၣ်တဲအီၤကဲလံၤဖိဧၢ နသုခံဂၤန့ၣ် ခါဆူညါသုတၢ်လဲၤကျဲန့ၣ်န့ၣ် ဘၣ်သ့ၣ်သ့ၣ်သုကဘၣ်လဲၤတိၢ်နီၣ်ကီၢ်ဒီးတၢ်ကိၢ်တၢ်ဂီၤတၢ်အၢတၢ်သီ တၢ်ဒူတၢ်ကိၢ်ဒီဒီထၢညါ, ဘၣ်ဆၣ်သနာ်က့န့ၣ် တၢ်တဲအီၤယလံၤဖိ နသုဒီသကိးခွါခဲခံဂၤအံၤ ကပာ်လီၤသးဒ်ပုၢ်အပာ်သ့, ကပာ်လီၤသးဒ်ဝဲၢ်အပာ်သ့, ကပာ်ဒ်သမူပာ်သ့, ကပာ်ဒ်သကိးပာ်သ့, ဘၣ်ဆၣ်သနာ်က့န့ၣ် တၢ်လၢအရ့ဒိၣ်တမံၤန့ၣ် သုကဘၣ်သ့ၣ်ညါလၢသုဒီသကိးခွါခံဂၤန့ၣ် နသုမ့ၢ်ဒၣ်ဖုဒံၣ်ဖုဖိ, ဖုဖိဖုလံၤဖုလံၤဖုပှၢ်ဒ်သိးသိးလီၤ. ဒီးဖုမၤလိနသုလၢတၢ်ကူၣ်ဘၣ်ကူၣ်သ့န့ၣ် သုကဘၣ်ထိၣ်ဃူထိၣ်ဖိးလီၤသုသး, သုတဘၣ်ထီဒုၣ်ထီဒါလီၤသုသးတဂ့ၤ. သုမ့ၢ်အိၣ်ဃူအိၣ်ဖိးန့ၣ် တၢ်စိတၢ်ကမီၤတၢ်ဂ့ၤတၢ်ဝါန့ၣ် ဒ့ယံာ်ဒ့ဆူၣ်ထီၣ် ဒ့ယံာ်ဒ့ဆူၣ်ထီၣ်လီၤ. ယလံၤဖိဧၢ, အဒုးဖုဒုးနီၢ်သးပှၢ်လံတဘျီညါ ထံၣ်တၢ်တတုာ်ကွၢ်တၢ်တဖျါဒ်လၢ ပျၢၤလၢညါအသိးလၢၤဘၣ်. အဃိန့ၣ်ဒီး ဒ်သိးပှၤသးပှၢ်တဲဝဲလီၤ. တဲဝဲသ့ၣ်ကသံသ့ၣ်လဲၤလီၤအဂံၢ်, ဝၣ်ကသံဝၣ်လဲၤလီၤအဂံၢ်, ပှၤသးပှၢ်လီၤဒုး ပှၤကသံဒုးပှၤတယာ်လီၤပှၤသးဘၣ်က့ၤလီၤ. အလံၤဖိဖးဘံၣ်ခိၣ်ကွၢ်ဂီၤတၢ်တၢ်ဧၢ, ဖုတဲတၢ်ဒ်န့ၣ်တဂ့ၤ. ပှၤသးပှၢ်တဲဝဲသ့ၣ်ဒူကူပှၤတဆၢလၢကါ, ပှၤသးပှၢ်ပှၤတဆၢလၢသံဘၣ်. ယလံၤဖိတဲဖုဒ်န့ၣ်တဂ့ၤ. နပှၤကညီန့ၣ်ပှၤကိးဂၤဃၣ်ဃၣ်လီၤ. ပှၤတက့ၤန့ၣ်တအိၣ်နီတဂၤဘၣ်. တၢ်လၢပှၤဟဲအိၣ်မူလၢခုၣ်လၢ, တၢ်လၢပှၤဟဲအိၣ်မူလၢ ဒူလၢၢ်ခိၣ်အသိးန့ၣ် ယလံၤဖိမၤဝဲအသးဒ်သိးဒီး ပှၤလဲၤမံလၢခုၣ်လၢသံအသိးလီၤ. ပှၤလဲၤဝံဘုဘ့ၣ်ဟုသးမ့ၢ်အါဒီး ပှၤမံဘၣ်ဝဲအါသီ, ပှၤလဲၤဝံဘုဘ့ၣ်ဟုသးမ့ၢ်စှၤဒီး ပှၤမံဘၣ်ဝဲစှၤသီလီၤ. နာ်က့ဒုးမၤတသ့မၤတဘၣ်ဘၣ်တၢ်တဲအီၤယလံၤဖိဧၢ, နဖုအံၤန့ၣ် ကက့ၤခဲမုၢ်ဆ့ၣ်ခဲမုၢ်ဟါခဲမုၢ်ဂၤန့ၣ် ဖုသးမံလံ, ဖုထံၣ်ဘၣ်နသုတၢ်မၤဂ့ၤ, ဖုနာ်လၢနသုဒီသကိးခွါဆူညါ သုကမ့ၢ်ဒၣ်ပှၤဒိၣ်ပှၤထီလီၤ. အဃိန့ၣ်ဒီး ဒ်သိးပှၤသးပှၢ်တဲဝဲဒၣ် ဆ့ဂီၤလၢနမိၢ်ဟ့ၣ်, ဆ့ဂီၤလၢယမိၢ်ဟ့ၣ်ယၤ, ဆ့ဝါလၢယပၢ်ဟ့ၣ်ယၤ, သီၣ်လံတုၤလၢယနီၢ်ပှၤဟ့ၣ်တ့ၢ်က့ၤဖိလံၤခံဂၤန့ၣ် မ့ၢ်ဒၣ်သုလီၤ. တၢ်တဲအီၤယလံၤဖိဧၢ, ထိၣ်ဃူထိၣ်ဖိးလီၤသုသးအီၤ. ပှၤသုသ့ၣ်ခံန့ၣ်ခံဂၤန့ၣ် တၢ်တဲဝဲနီၤ, လၢဖးဘံၣ်ခိၣ်န့ၣ် တၢ်ပှၤဖိၣ်ဃဲဆၢခိၣ်နာ်က့န့ၣ် အဲၣ်ဝဲဖုသရၣ်ဂၤမုၢ်နီၢ်လီၤ, အဲၣ်ဝဲတလီၤဆီဒီးအကစၢ်ဖုဘၣ်. ဒီးတဘျီဘျီန့ၣ်ဒီး ဖးချိၣ်န့ၣ်က့ၤဝဲလၢအဟံၣ်အဃီန့ၣ်, ဒီးက့ၤန့ၣ်အိၣ်ကဒီးဝဲဖဲန့ၣ် ထီၣ်ဘးဖဲန့ၣ်ခံသီသၢသီနၤ, ဒီးတၢ်တဲကဒီးဝဲလၢ သဝီတဖျၢၣ်ဃီလၢ အသုသ့ၣ်ခံန့ၣ်ခံဂၤလဲၤမၤစၢၤဝဲန့ၣ်, သဝီတဖျၢၣ်န့ၣ်န့ၣ် ပှၤတၢ်တဲဝဲဘၣ်တနံၤန့ၣ် အိၣ်ဒီးပှၤမိၤဆိတဂၤက့, မိၤဆိဂၤန့ၣ် ပှၤကဘၣ်လၢပှၤ 34, 35 နၤဧၢ, မိၤဆိဂၤန့ၣ် တဲဝဲဒံၣ်ဖိဖိမါန့ၣ်, အတၢ်တဲအီၤပှၤမုၢ်ပှၢ် ဒံၣ်သ့ၣ်ဖိသ့ၣ်ဧၢ, ကတဲာ်ကတီၤန့ၣ် ပၢ်ဟုဘ့ၣ်ဟုသးနၤလၢခံသီသၢသီအဂီၢ်, ဒီးယကလဲၤအီၣ်ပှၤတထံၣ်, အမါကၢ်အီၤတၢ်တဲအီၤဒီးပှၤဖုပှၢ်, ဖိပၢ်နကလဲၤအီၣ်ပှၤဖျဲး, ယကလဲၤအီၣ်လၢပှၢ်ဖးဒိၣ်တဘ့ၣ်န့ၣ်မး နတၢ်တဲအီၤပှၤဖုပှၢ်, နကလဲၤအီၣ်မၤပျုၤတၢ်လၢပှၢ်ဖးဒိၣ်တဘ့ၣ်န့ၣ်ဟီ, တၢ်တဲအီၤပှၤမုၢ်ပှၢ်ဧၢ, ပှၢ်တဘ့ၣ်န့ၣ် ပှၤဒုးဝဲအဃိန့ၣ်, ဆၣ်ဖိကီၢ်ဖိပီ, အအံၤဒ်ဖုသးပှၢ်ဂၤန့ၣ် ပှၤစ့အီၤဝံၤလံဒီး, တမ့ၢ်လၢတၢ်အၢတၢ်သီကအိၣ်လၢၤဘၣ်လဲၣ်. တၢ်တဲအီၤ ပှၤဖုပှၢ်ဧၢ, တဲဒၣ်န့ၣ်န့ၣ်တဂ့ၤ, ပှၤသးပှၢ်တဲဝဲတဲဝဲက့ၢ်တဂ့ၤသူဒံးတပၢၢ်, ဂီၤတဂ့ၤသူဒံးတပၢၢ်ဒီး ထူလၢလၢၢ်ထူတန့ၢ်လၢၤ, ထူလၢမဲာ်ထူတန့ၢ်လၢၤ, ထူထူမ့ၢ်တုၤယွၤဒ့ပျၢၤ, အက့ၢ်အဂီၤတအိၣ်လၢၤန့ၣ်, မၤဝဲသးကန့ၣ်လီၤ. နဆိကမိၣ်ဆံးတသ့ဘၣ်, ကပၢၤတီၢ်ကပၢၤကိၢ်, ကပၢၤတီၢ်ကပၢၤကိၢ်ထၢ, ပှၤကညီတမုာ်ဘၣ် ပှၤကညီကၢလီၤ. ဆိကမိၣ်ဆံးဒၣ်ကန့ၣ်တဂ့ၤ, ဘၣ်ဃးလၢဖုသးပှၢ်န့ၣ် တၢ်တဲအီၤပှၤဖုပှၢ်ဧၢ, ဘၣ်သ့ၣ်သ့ၣ်န့ၣ် အပျဲၢ်အဘီၣ် အခ့အပှၤကအိၣ်နၤကါ ပှၤကိၢ်န့ၣ်ပှၤဂီၤလီၤ ပှၤမုၢ်ပှၢ် နဟးဘၣ်ယိၣ်ဘၣ်ဘှီကဒီးမနုၤဒ်လဲၣ်, ပှၤဖးပျဲၢ်နၤမၤတဲအီၤတန့ၢ်ဘၣ်ဘျီဒ်န့ၣ်, နမုၢ်ဆ့ၣ်ဒီးတဂီၤန့ၣ်, အဲၣ်ဂၤဒံၣ်ဖိဝံၤန့ၣ် ပှၤဖးပျဲၢ်စံၣ်လီၤလွဲဝဲလၢပှၢ်တဘ့ၣ်န့ၣ် တၢ်တဲဝဲပှၢ်တဘ့ၣ်န့ၣ် ကဲဝဲပှၢ်ဖးဒိၣ်ညါ, ပှၢ်တဘ့ၣ်န့ၣ် တမ့ၢ်လၢတၢ်ဝံတၢ်နါသ့ၣ် ဘီၣ်သိၣ်တၢ်ကဝဲၤသ့ၣ်အိၣ်ဘၣ်, တဘျီန့ၣ်အဝဲလွဲ လွဲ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 ဝဲတနံၤမုၢ်ကျဲန့ၣ် လွဲဝဲတုၤလၢပှၢ်တဘ့ၣ်န့ၣ်အဃၢၤထံန့ၣ်, နလဲၤတုၤလၢပှၢ်တဘ့ၣ်ဃၢၤထံန့ၣ်, ပှၤကွၢ်ဝဲတၢ်ဟိန့ၣ်က့ၤစံၣ်ဘီ, ဘီ တၢ်ဃီန့ၣ်က့ၤစံၣ်ဘီ, ဘီ တၢ်ဟဲဃုအီၣ်ဃာ်အီၣ်တၢ်လၢပှၢ်ခိၣ်ဒူနၤ, ဘၣ်ဒီးနၢဘၣ်ပှၤကညီကၠိလီၤဒုးက့ၤစံၣ်ယၤန့ၣ်, ပှၤဖးပျဲၢ်ကွၢ်ဒုး နသးကိၢ်ကွံာ်နီၤနၤဧၢ, ဘၣ်သးညံဝဲတဒုနၤ, ဘျီန့ၣ်နကနၣ်မံတ့ၢ်ဖဲတနၤ, မံတ့ၢ်ဖဲတနၤမုၢ်ဂီၤခီန့ၣ် ယီၢ်လီၤဝဲပှၢ်တဘ့ၣ်န့ၣ်အပူၤဒီး, လဲၤဃုအီၣ်ဃာ်န့ၣ်, လွဲ လွဲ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 န့ၣ် ပှၤ နကဘၣ်လၢမုၢ်ထူၣ်ဒီး အဝဲမုၢ်ဟဲလီၤလၢခိၣ်ဒီကန့ၣ်မး, လၢတၢ်မဲာ်ညါန့ၣ် အဝဲနၢ်ဟူဝဲလၢပှၤတဲတၢ်သီတဖုနၤဧၢ, သီညါမးဧၢ, မ့ၢ်မတၤတဲဒၣ်သီၣ်လၢခ့ပူၤပှၢ်ပူၤလဲၣ်. ပှၤမိၢ်ဆိန့ၣ်လဲၤကွၢ်ကဒၢဒၢ, ကဒၢဒၢ, အဝဲထံၣ်လၢပှၤပိာ်ခွါတဖုဒၣ်, ပှၤပိာ်ခွါတဖုဒၣ်အိၣ်ညါမးဖဲန့ၣ် ယဲၢ်ဂၤဃုဂၤနွံဂၤန့ၣ် နဒီးကွၢ်လၢအကျါနၤတၢ်အိၣ်ဒီးဖါတံၢ်သးပှၢ်ကဒီး, ဖါတံၢ်သးပှၢ်န့ၣ်ကဘၣ်လၢ 50 လံဒီး, ပှၤဖါတံၢ်သးပှၢ်န့ၣ် ဝံၤဒီးထၢၣ်ဖးဘၣ်တဖျၢၣ်, ချၢဃံဒီဖးထီတဘ့ၣ်, ကၠီၤကျိကၠီၤဝါဘၣ်, မ့မ့ၢ်လၢတမူတကိးလၢဂၤလီၤန့ၣ် ဝ့ၢ်ကၠီၤကျိကၠီၤဝါန့ၣ် ဝ့ၢ်တဲဒၣ်ဝဲကလဲၤပျီကဒီး, အနဝဲကွၢ်ကွၢ်ကွၢ်တဘ့ၣ်အဖိဒီး, ဖးဘျဲၣ်ဆိကမိၣ်ဝဲတမၤဃုာ်ဝဲက့ၤဘၣ်, ဆိကမိၣ်ဝဲကက့ၤဒီးကလဲၤဃုအီၣ်တၢ်လၢအဂၤလီၤမး နတဘျီန့ၣ် ဝဲဃးလီၤခံဒီး ယီၢ်သ့ၣ်ဒ့သီၣ်ဖြး, သ့ၣ်ဒ့ကၤသီၣ်ဖြး, လၢသ့ၣ်ဒ့ကၤသီၣ်ဖြးန့ၣ်, ပှၤဖးဘျဲၣ်န့ၣ် ဖျါဆံလီၤမဲာ်တထံၣ်, ကွၢ်ဝဲတၢ်ဘၢၣ်စၢၤန့ၣ် အိၣ်ဖးယံၤညါဒီး ဝ့ၢ်ဘၣ်ဃးလၢပိာ်တ့ၢ်ပိာ်ခွါဒီးဖါတံၢ်သးပှၢ်န့ၣ် တၢ်ဟဲတုၤမးလၢအခီၣ်ထံးတဘျီဃီန့ၣ်, ဖးဘျဲၣ်ဖုးမးဆၢဖုဒီး, ဖါတံၢ်သးပှၢ်န့ၣ်ကၠီ, တၢ်ဒီဖျဲၣ်ဖိဒိၣ်သ့ၣ်ကၢ်လံၤသ့ၣ်, နကဲကၠီၤသူကၠီၤဝါမတၤလဲၣ်, နဟဲကွၢ်စူၤကွၢ်လ့ၤ နဟဲကူၣ်ကွၢ်ဟီအနၤအံၤ နမၤနကျိတဝါန့ၣ်, တၢ်တဲအီၤဖါတံၢ်သ့ၣ်ခွါသ့ၣ်, ဒိၣ်ဖုသ့ၣ်ဧၢ, ယဲဒၣ်ယမ့ၢ်မိၤဆိလီၤ, ဒီးယဟးဃုအီၣ်ဃာ်ဒီးလၢပှၢ်ပူၤလီၤ, ဝဲကအိၣ်တၢ်လီၢ်တၢ်ကျဲဖျီ, အဝဲတဲပၠးဝဲတဝီန့ၣ်လၢန့ၣ်လၢန့ၣ်, ဟဲပှၤတဲဟီက့ၤဖီၣ်က့ၤဖီၣ်က့ၤဖီၣ်, ဖီၣ်, ပှၤတဂၤအံၤန့ၣ်, ဝ့ၢ်တဘျီန့ၣ် ပှၤမိၤဆိဂၤန့ၣ် ပှၤဖီၣ်ကရ့ၣ်ဝဲအီၤဒ်န့ၣ်, နပှၤကဲဃာ်ဝဲအစု, ပှၤကဲဃာ်ဝဲအခီၣ်န့ၣ် ပှၤက့ၤတွံၢ်အီၤလၢတဝီပူၤန့ၣ်, ပှၤက့ၤတွံၢ်တၢ်လၢတဝီပူၤန့ၣ်, နကွၢ်ဒီးဂ့ၤ, ဝ့ၢ်ပှၤတဝီတဖျၢၣ်န့ၣ်တ တလီၤဆီဒီးပှၤဝံပှၤနါတဝီဘၣ်. ပှၤဒူဖိတဝီဖိညါမးတဂၤမၢ, တဂၤမၢန့ၣ်, ပှၤက့ၤကဲဃာ်လၢဟံၣ်ဖးဒိၣ်တဖျၢၣ်အခီၣ်ထံးန့ၣ်, နမ့ၢ်လၢဖးပျဲၢ်ပျံၤတၢ်ဖုးတၢ်လၢကၠီ, တဘျီန့ၣ်, တဘျီဖိနၤ, လၢဒၢးပူၤန့ၣ်, အတၢ်ဟဲလီၤလၢ ဖံသးပှၢ်တဂၤနၤဧၢ, နဖံသးပှၢ်န့ၣ်လီၤယၤ ကၠူကူ, ကၠူကူ, ဖဲလဲၣ် ဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်, သုဟဲက့ၤကိးမတၤတဂၤလီၤ. တၢ်တဲအီၤဖံဖးဒိၣ်ဧၢ, ပှၤတဂၤအတဝီအံၤန့ၣ် တဖှဲးဃီလၢညါအမၤသံဝဲဒၣ် ဖုဖးဒိၣ်န့ၣ်လီၤ. ဝါ, ပှၤတဖှဲးန့ၣ်လီၤ. ပှၤတဖှဲးန့ၣ်လီၤ. အ့, မူထီၣ်လံ မူထီၣ်လံ. ဝါ, တဘျီန့ၣ်ပှၤဝံၣ်ဂၢၢ်ထီၣ်န့ၣ်, ဖံသးပှၢ်န့ၣ်ဝါဃီန့ၣ် ဖံသးပှၢ်န့ၣ် ပှ့ၤထီၣ်တၢ်မဲာ်သးဂီၤအုကျါ, ဟဲ, လီၤတူၢ်လီၤ, နအိၣ်တဝီဖဲလဲၣ်, တဲဖံမ့ၢ်ချ့လီၤ, တဲလံအီၤတၢ်တဂ့ၤ. လၢန့ၣ်ဂၤကနီၤနီၤကစူၢ်စူၢ်, ဖံ, အိၣ်တဝီလၢလၢ်န့ၣ်ဃီ, နအိၣ်တဝီလၢလၢ်, ဖံသးပှၢ်ယၤဒီးစုဒ့လၢဘၣ်ဘၣ်န့ၣ်, နဖံသးပှၢ်ဒဲးမးဝဲဒၣ်မဲာ်သးန့ၣ် ဖၠါ, အိၣ်မ့ၢ်လီၤဆှုမးဖဲန့ၣ်တကီ, ဖးပျဲၢ်ပာ်ကိးပသူညါ, ဖံသးပှၢ်ယီၤတၢ်အံၤလီၤဖဲဖဲန့ၣ်ဘၣ်အိၣ်, ဖးပျဲၢ်ဆံၣ်ဒၢခိၣ်ဆါဝံၤတကံ, နလီၤဃံၤမးဖဲန့ၣ်ဘၣ်အိၣ်, တဘျီဒ်န့ၣ်, အသုသ့ၣ်န့ၣ်တၢ်တဲဝဲလဲၤဃုဝဲသ့ၣ်မုၢ်ဃိးဝါလံ လဲၤဃုဝဲသ့ၣ်မုၢ်ဃိးဝါဝဲ, ပှၤဟဲက့ၤန့ၣ်, တၢ်တဲဝဲဟဲက့ၤပာ်အိၣ်ဒီးညါမးမ့ၣ်အူဖးဒိၣ်တပူၤန့ၣ်, ဟဲက့ၤပာ်အိၣ်ဒီးမ့ၣ်အူဖးဒိၣ်တပူၤန့ၣ်, ဖံသးပှၢ်တဲအီၤဧါ, တၢ်တဲအီၤပှၤဖးအံၤန့ၣ်, နကကမွၤတထံၣ်, တဝီတဖျၢၣ်န့ၣ် ကဆံးအၢလဲၣ် တုၤမးလၢဘၣ်မၤသံတၢ်ဖုန့ၣ် ဘၣ်ဒီးဖုသးပှၢ်န့ၣ် ဟဲလၢတဝီပူၤန့ၣ် ကတိၤဝဲဒၣ်ဆိတဂၤယၤသၢနီၤ, တၢ်တဲဝဲတၢ်လၢတၢ်အဲၣ်ကါ, အမဲာ်ချံ, အမဲာ်သၣ်ချံန့ၣ် ကတၢ်အဲၣ်ကါကွၢ်တသ့မးမး တဲဝဲတသ့ၣ်ညါတၢ်သးနံၣ်ဘီၣ်သးနံၣ်ပှၢ်ဘၣ် ကွၢ်လီၤပှၤခံဂၤဒီး, သူၣ်မ့ၢ်လီၤပလိာ်သးမ့ၢ်လီၤပလိာ်ဒီးသးဒီး, ဝံၤလီၤ အဃိန့ၣ် အဝဲကတိၤဝဲဒၣ်ဆိတဂၤက့ၤ, ပှၤဖံသးပှၢ်န့ၣ်, ဆိတယံၤနၤ, မၤကွၢ်န့ၣ်သးပှၢ်, ခီၣ်ဒ့နဲစဖရဲကိဒဲးဖုပှၤမဲာ်သးပှၤမဲာ်လီၤဆူလၢာ်ကၠီဒီး, မ့မ့ၢ်လၢတၢ်ပိာ်ခွါန့ၣ်, ပျံၤတၢ်ဖုတၢ်အ့ၣ်လီၤလဲၤဆံးလီၤလဲၤလၢာ်ကၠီ, တဝီတဖျၢၣ်န့ၣ်တၢ်တဲဝဲဒၣ် ပှၤသးဟ့ဝဲဒၣ်တဝီလၢ, ပှၤမၤသံဝဲဖုသးပှၢ်တဝီတဖျၢၣ်န့ၣ် မ့ၢ်ဘၣ်လၢပှၤတဝီဖိမ့ၢ်တိၢ်ဝဲဒုး, မၤသံဝဲကၠီလီၤ. မၤတချုးလၢမၤသံဘၣ်န့ၣ် ကမၤဆါသးဝဲနၤဧၢ. တဘျီဒ်န့ၣ်, ပှၤတဲတသ့လၢၤဘၣ်. ဖံသးပှၢ်န့ၣ်န့ၣ် ပှၤတုၤလၢပှၤပူၤကဲထီၣ်မ့ၣ်အူဝံၤန့ၣ်, အဝဲလဲၤလဲၤညါမးပှၤတဂၤန့ၣ် မ့ၣ်အူန့ၣ် ဝ့ၢ်လဲၤတပှၢ်တၢၢ်ဝဲန့ၣ် ခိၣ်သးဃံဆူၣ်န့ၣ်တအိၣ်. နီတဘိလၢၤဘၣ်နၤ ဝဲလီၤမၢ်ကျါ တဘျီနၤဝဲလဲၤဝဲစုဒ့ခီၣ်ဒ့ချၢဃံန့ၣ် ဝ့ၢ်လၢန့ၣ်ဂၤန့ၣ် ကိးပသူညါန့ၣ် ဝ့ၢ်မၤဆါသးဝဲနၤဧၢ, ကဲဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်, မွၤတခီ, မ့ၢ်ဘၣ်ဃးလၢပှၤတဝီတဖျၢၣ်န့ၣ် ကသးဟ့တဲ, ဝဲဒီးမ့ၢ်ပိာ်မုၣ်ဒီးပိာ်ခွါတရၢန့ၣ် နပှၤဟဲန့ၣ် ပှ့ၤပှၤမၤတဒီဖိဂၤဘ့ၣ်ဂၤဘ့ၣ်, ပှၤဟဲကူသဲၣ်ဖးဝဲအဘ့ၣ်န့ၣ်, ပှၤကိးဝဲအဘ့ၣ်န့ၣ် နတဲတသ့လၢၤဘၣ်. ပှၤလဲၤတမ့ၢ်အူတၢ် ပှၤဘ့ၣ်နကူသဲၣ်ဖးဆါဒီး နလဲၤတမ့ၢ်အူခိၣ်အူနသံဝဲသ့. အိၣ်ဝဲတဘျီန့ၣ် အကစၢ်န့ၣ် တၢ်တဲဝဲတအိၣ်ဝဲတၢ်ဆူးတၢ်ဆါတကဲလၢၤဘၣ်န့ၣ်, ခိၣ်လီၤဘျၢနၤ, သံဝဲဖဲန့ၣ်မုၢ်ကဆူန့ၣ်, မ့ၢ်ဘၣ်ဃးလၢဖံသးပှၢ်န့ၣ်အခီၣ်ထံးန့ၣ်, အိၣ်ဒၣ်ဒီးဖါတံၢ်သးပှၢ်န့ၣ်မၢပျံၤ, တၢ်တဲဝဲဖါတံၢ်သးပှၢ်န့ၣ် ချၢဃံန့ၣ် ဒီတဘ့ၣ်ကပၤန့ၣ်ထၢၣ်တဖျၢၣ်, ဝါ လိၤဒုးကွံလ့ပာ်ကါဒီဂၤက့ၤလီၤ. တဘျီဒ်န့ၣ်, နဖံသးပှၢ်န့ၣ် တဲဝဲဒၣ်ဖါတံၢ်သးပှၢ်န့ၣ်, ကဲဒၣ်ဒီးပျဲၢ်ခိၣ်ဆၢ ဘၣ်ဃးလၢပှၤတဂၤအံၤန့ၣ် နကရံၣ်တၢ်လၢသ့ၣ်တြၢ်လိၤန့ၣ်, နလဲၤကၠီၤလၢအတဝီ နလဲၤဆဲးလီၤဖဲအတဝီဃၢၤထံဒံး, ကတဘၢဘၢန့ၣ်ညါပှၤတရၢန့ၣ်, နတဘျီန့ၣ် ဖါပျဲၢ်န့ၣ် ကွဲထီၣ်ဝဲဒၣ်ဒီးအပျဲၢ်ဝဲန့ၣ်, အိၣ်ဖဲန့ၣ်ဃုဂၤနွံဂၤန့ၣ်, ကဲတံၢ်ဃာ်ဝဲဒ်သိးဒီးပှၤကးဒံးအသိးန့ၣ်, လဲၤယီၤဝဲလၢပှၤတဝီန့ၣ်, လဲၤဆီလီၤလၢပှၤတဝီဃၢၤကျဲကပၤထံးန့ၣ်ဆူၣ် အသုသ့ၣ်န့ၣ်ဟဲက့ၤနၤ, ပှၤတဘျီန့ၣ်မ့ၢ်လၢန့ၣ် တၢ်အိၣ်ဝဲဖဲန့ၣ်ပူၤကွံာ်တနံၤန့ၣ်, နကနၣ်တၢ်မုၢ်ဂီၤကၢ်ပှၤဒူဖိပှၤတဝီဖိလဲၤတၢ်ဂီၤတနီၤလဲၤတၢ်ဆဲးခံ, လၢပှၤလဲၤဂီၤတရၢန့ၣ် ကလဲၤလၢခုးလၢသံးဒီး, လဲၤလၢခုးလၢသံးန့ၣ် သးဘုလါဖီၣ်ဘၣ်ဝူ, သးဘုလါန့ၣ်တၢ်ကိးသီၣ်အ့ၣ် သးဘုလါခါမ့ၢ်အဝဲမတၤလဲၣ် ထံၣ်တၢ်အ့ၣ်ဝဲ, သီၣ်ညါမးဒီဖှဲးန့ၣ်, ဘျီဒီး ပှၤဒူဖိတဝီဖိဖဲန့ၣ်လၢတဂၤခံဂၤလၢ ကလဲၤဝဲလၢခုးလၢသံးန့ၣ်, လဲၤဃီၤလၢကျဲကပၤတတီၤန့ၣ်, အိၣ်ဝဲတုၤလၢလဲၤဃီၤဝဲတုၤန့ၣ် ဘၣ်ဃးလၢကုဃဲၤမီၤသ့ၣ်လီၤတၢ်ညါပူၤပူၤ, အိၣ်ဝဲသုသ့ၣ်န့ၣ်ဖုးမးဆၢဖုန့ၣ်, အိၣ်ဝဲကွၢ်ပှၤတဂၤဒ် တလီၤဆီဒီးပှၤကးဒံးကးညါဘၣ်အံၤ, က့ၤဃီၤတဝီသးပှၢ်မဲာ်ချံ ကၠီသူကၠီဝါဂၤမတၤလီၤဟု, တယၤတဘၣ်ဒီး ခိၣ်သးဃံဆူၣ်လီၤမၤကျါ, တဘျီန့ၣ်န့ၣ်, ပှၤလဲၤကိးတဝီသးပှၢ်န့ၣ် တဝီသးပှၢ်ဒီးဖှဲးဟဲလံ, အိၣ်ဝဲတုၤလၢပှၤဟဲတုၤဒုး, ပှၤတဂၤကၠီသူမတၤကၠီဝါမတၤပှၤကွၢ်နီတဘၣ်တၢ်, တဘျီန့ၣ်န့ၣ် ပှၤမ့မ့ၢ်လၢပှၤမိၤဆိဝဲန့ၣ် အဖိအမါလၢပှၤကျါဟဲကွၢ်တၢ်က့ၤ နဟဲကွၢ်တၢ်ယၤခီယၤခီအါ, တသ့ၣ်ညါလၢအဝၤလၢၤဘၣ်နၤ, တၢ်ခိၣ်သးဃံဆူၣ်အူသံလၢာ်ကၠီဒီး, မဲာ်သးန့ၣ်သူပံာ်တၢၢ်လၢလၢာ်ကၠီ, ဟံး, မတၤဒုးတၢ်မၤကဲလဲၣ်, အဝဲဆိကမိၣ်တၢ်လၢ, ဝံသးစူၤဝဲမ့ၢ်ဂီၢ်ကွၢ်ယဝၤတဂ့ၤ, မ့ၢ်ဂီၢ်ကွၢ်ယဝၤတဂ့ၤ, တဘျီန့ၣ်အဝဲခိးဝဲအဝၤန့ၣ် တသီသီဒီးအဝၤတဟဲက့ၤလၢၤ ခံသီသီဒီးအဝၤတဟဲက့ၤလၢၤ, သၢသီသီဒီးအဝၤတဟဲက့ၤလၢၤ, တပျ့ၤတပျ့ၤထီၣ်ဘးဖဲန့ၣ်တနွံန့ၣ်, ပှၤအဝၤတဟဲက့ၤလၢၤဘၣ်န့ၣ်, သ့ၣ်ညါဝဲလၢအဝၤဒုးလီၤဘၣ်တၢ်ကီတၢ်ခဲလံ, မ့တမ့ၢ်ဘၣ်န့ၣ် သ့ၣ်ညါဝဲလၢအဝၤဒုးကဘၣ်မ့ၢ်ဒၣ်ပှၤတဂၤန့ၣ်လီၤ. တဘျီန့ၣ်လဲၤဃ့တၢ်မၤစၢၤလၢတဝီသးပှၢ်န့ၣ်, တဝီသးပှၢ်ဃီဒီး, ပှၤတယၤတဘၣ်က့ၤနၤ တၢ်တဲအီၤဒီးတၢ်, ဘၣ်ဒီးဖဲန့ၣ်ခါပှၤမၤလၢ microscope အဝဲ တအိၣ်ဘၣ်သု ပှၤကကွၢ်လီၤတံၢ်လီၤဆဲးတၢ်, ကွၢ်လၢမဲာ်သးချံတမ့ၢ် microscope ဒီး, တဝီသးပှၢ်န့ၣ် မၢလီၤပှၤတဝီဖိဘၣ်ဃးလၢပိာ်တ့ၢ်ပိာ်ခွါဒီးဒုၣ်ဒီးဒ့န့ၣ်ယဲၢ်ဂၤ, မၢဘၣ်တၢ်လဲၤလၢပှၢ်ဖးဒိၣ်တဘ့ၣ်န့ၣ်, ပှၤတဘျီန့ၣ်သုသ့ၣ်န့ၣ် ပှၤမၢဒီးလွဲက့ၤလီၤ လွဲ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 ခံကဒၢန့ၣ်လီၤမၢ်ဒီး, တုၤလၢခံကဒၢလီၤမၢ်လီၤဒုး, ဝါ လၢန့ၣ်တဝီသးပှၢ်န့ၣ် ခိးဝဲတသီဒီးတဟဲက့ၤလၢၤ, ခံသီဒီးတဟဲက့ၤလၢၤ, သၢသီခိးဝဲအတပျဲထီၣ်ဘၣ်ကဒီးဖဲန့ၣ် သၢသီလွံၢ်သီန့ၣ်တၢ်တဟဲက့ၤလၢၤနၤဧၢ, လၢန့ၣ်ခီန့ၣ် လဲၤဘၣ်သဂၢၢ်ဝဲဒီးဖံသးပှၢ်ဖိလံၤတရၢန့ၣ် ပှၤစ့ဝဲအသုသ့ၣ်န့ၣ်ကလါ, ဒီးပှၤမၤသံသုသ့ၣ်လၢကၠီ တဘျီန့ၣ်, တဝီသးပှၢ်န့ၣ် ပှၤတၢ်ကိၢ်တၢ်ဂီၤဘၣ်လံ, တစံးဆးဘၣ်ဝဲမၢလီၤကဒီးပှၤကညီတဝီ, မၢလီၤပှဲၤဒီးဖဲန့ၣ်သၢဝီဒီး, ပှၤလဲၤပှၤလီၤမၢ်လၢကၠီ, ပှၤဝဲသ့ၣ်ညါဝဲလံ, တဘျီညါဒုး နဘၣ်ဒီးဒုး, ကဘၣ်မ့ၢ်ဒၣ်ပှၤတဝီတဖျၢၣ်န့ၣ်လီၤ. တဘျီန့ၣ်တဝီသးပှၢ်န့ၣ် ဝ့ၢ်ကွဲလီၤသးဒီးပိာ်တ့ၢ်ပိာ်ခွါဖဲန့ၣ်ဒီဖှဲး, ကဘၣ်ညါမးပှၤကညီဂၤ 10 ထီၣ်ဘးလၢ 15 ဂၤ 16 ညါန့ၣ်, ဒီးကျိဒီးဝၣ်န့ၣ် နကနၣ်မုၢ်ဆါခီလံတၢ်ကဲန့ၣ် သုသ့ၣ်လွဲဝဲလၢတဝီတဖျၢၣ်န့ၣ် တုၤလၢလွဲဝဲတုၤလၢတဝီတဖျၢၣ်န့ၣ် ပှ့ၤပှၤဒူဖိတဝီဖိခိးကွၢ်ဝဲအခိၣ်န့ၣ် ဝ့ၢ်မတၤဟဲလဲၣ်. ပှၤထံၣ်လၢတဝီသးပှၢ်န့ၣ် ဝ့ၢ်ပှၤကၠီၣ်ဒီးဃ့ၢ်ဒီးဒီကျိဒီးဝၣ်န့ၣ် ပှၤခိးလၢဒၢးပူၤန့ၣ်တဂၤ တဂၤတဂၤန့ၣ်, ပှၤတၢ်တဲဝဲတဝီဖျၢၣ်လီၤဝံၤလီၤနါဒ်န့ၣ်အသိး, ပှၤဖိဒံဖိသၣ်တပာ်အိၣ်ကြီဘၣ်န့ၣ်, တုၤလၢတဝီသးပှၢ်လဲၤတုၤ တဝီသးပှၢ်ကိးဝဲ တဝီသးပှၢ်, ဝဲတဝီသးပှၢ်, လဲၤကိးဒီးကိး, ကိးဒီးကိး, ကိးတုၤလၢ ဖံသးပှၢ်န့ၣ်ဒၢးခီၣ်ထံးန့ၣ်, လၢဒၢးပူၤန့ၣ်တၢ်ကလုၢ်သီၣ်, မတၤတဂၤဟဲကိးတၢ်လဲၣ်, မတၤတဂၤဟဲကိးတၢ်လီၤ. တဝီသးပှၢ်န့ၣ် တၢ်တဲအီၤယၤလီၤ, မ့ၢ်တဝီသးပှၢ်အိၣ်ဖျဲၣ်, တဘ့ၣ်အဝဲန့ၣ်တၢ်ပာ်အၢၣ်ဒီးလၢဖါတံၢ်, ဖါတံၢ်န့ၣ်ကွၢ်လီၤတၢ်ဒ်နီၤ, ဖဲလဲၣ်ဖိဒိၣ်, ထဲနကလုၢ်ကဲနၤ, နလိၣ်ဘၣ်လီၤဒီးမတၤလီၤ, နကဲမတၤလီၤ, တဲဝဲဒ် သုမၤသံယပှၤဒူဖိတဝီဖိခွါ, ယပှၤဒူဖိတဝီဖိန့ၣ် ဟဲဒီးလီၤမၢ် ဟဲဒီးလီၤမၢ်, တဝီသးပှၢ်, တဲန့ၣ် ပှၤခးဆၢဆၢလီၤ, အဝဲတဘျီန့ၣ်သုသ့ၣ်န့ၣ်, ပှၤကွၢ်ထံအီၤန့ၣ်န့ၣ်, တမ့ၢ်အိၣ်ဖဲန့ၣ်န့ၣ်, ပှၤခိၣ်ပှၤဃၢၤဘၣ် တၢ်ကွၢ်ထံအီၤန့ၣ် တၢ်တဲဝဲအိၣ်လၢယံၤသ့ၣ် ပှၤကွၢ်ကၠူၣ်ဝဲလၢကၠီ တဝီသးပှၢ်န့ၣ်တဲဒၣ်န့ၣ်, တူၢ်ဘၣ်တၢ်တမုာ်ဘၣ်န့ၣ်, ပှၤတဲတၢ်တတီၤဒုးကနၣ်အလိၤညါလၢၤဘၣ် မ့ၢ်ပှၤတဝီတဖျၢၣ်ဒုး, ကွၢ်တၢ်မ့ၢ်ဒံးဘၣ်လီၤ ကမၤသံပှၤ, ဖိသ့ၣ်လံၤသ့ၣ်, ဂုၤခံဂုၤခံ, ပှၤဂုၤခံလၢကၠီ, ပှၤတဘျီန့ၣ်သုသ့ၣ်ဒုးသ့ၣ်ညါဝဲလၢတဝီတဖျၢၣ်ဒုး ကမ့ၢ်ဒၣ်မၤသံဝဲပှၤဒူဖိတဝီဖိလီၤ. နမ့ၢ်တမၤသံဘၣ်ဒီးကဘၣ်တဲဝဲ, ကွၢ်တၢ်မဲာ်သးမၢယူၤယါဒုးမၤသံဝဲလီၤ. တဝီသးပှၢ်န့ၣ်လၢတၢ်ပျံၤတၢ်ဖုးပူၤဒီး, အဝဲဟဲက့ၤဒီး, တုၤလၢဟဲက့ၤတၢ်တဘျီန့ၣ်, တၢ်တဲဝဲဒၣ်ပှၤတဲဝဲဒၣ်ပျဲၢ်ဘီၣ်ဒီး, တၢ်တဲအီၤဖိဒိၣ်သ့ၣ်ကၢ်လံသ့ၣ်ဧၢ, ဒိၣ်ဖုသ့ၣ်, မ့ၢ်ဘၣ်ဃးလၢပှၤတဝီတဖျၢၣ်န့ၣ်ဒုး ပမ့ၢ်ဘၣ်ဒုးဘၣ်ခးလၢကျိလၢဝါပမၤတန့ၢ်ဘၣ်. ကဲ, လဲၤကိးသရၣ်ဖးဒိၣ်တထံၣ်, သရၣ်ဖးဒိၣ်ဖိဒိၣ်တဂၤန့ၣ် အိၣ်ဝဲတဝီတဖျၢၣ်တၢ်သၢသီလွံၢ်သီကျဲညါ အဃိန့ၣ် လဲၤကိးလၢအဆိအချ့, မၢဟဲမၤစၢၤနီၢ်ကဒီးစၢၤပှၤတဝီကဒီး, ပှၤ, အဝဲမၢလီၤဝဲဒၣ်ပှၤခီၣ်ထံးဖဲန့ၣ်တဂၤန့ၣ် ပှၤတဂၤန့ၣ် ပှၤဝံတၢ်ဒီးကျိန့ၣ်, ကိးဒီးတကိးဖဲန့ၣ်ခံဂၤသၢဂၤန့ၣ် လဲၤစံၣ်ညါထူထူန့ၣ် ဝ့ၢ်စံၣ်လီၤဒီးခီၣ်ဖံးလိၤ အသုသ့ၣ်န့ၣ်လွဲ, လွဲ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 တၢ်န့ၣ်, မ့ၢ်တဲလၢဖုၣ်န့ၣ် ပှၤလွဲဝဲတုၤ, မးလၢဖးဘံၣ်ခိၣ်ဒီးဖးချိၣ်တဝီန့ၣ်, တုၤလၢလဲၤဝဲတုၤတဘျီန့ၣ်, ပှၤ, နတၢ်ကစၢ်တၢ်ဟဲဘၣ်ဝဲလၢညါတဘျီလံ, ပှၤမိၤဆိဖဲန့ၣ်ခံဂၤသၢဂၤန့ၣ်, တဘျီန့ၣ်န့ၣ်, လဲၤဝဲတဘျီဃီလၢ တဝီသးပှၢ်န့ၣ် လဲၤကိးဝ့ၢ်ဒိၣ်ဖု, ဝ့ၢ်ဒိၣ်ဖု, မတၤတဂၤလီၤ, လၢခိၣ်ပၢၢ်ထီၣ်န့ၣ်, သုသ့ၣ်ကွၢ်လီၤအထံၣ်လီၤလၢပှၤတမှံၤသၢဂၤလၢညါတၢ်ဟဲန့ၣ်, တဘျီန့ၣ်ကိးထီၣ်လၢဒၢးပူၤဒီး အတၢ်ထီၣ်ဝဲလၢဒၢးပူၤန့ၣ်, ဒီးတုၤလၢအသုသ့ၣ်လဲၤထီၣ်ဝဲတုၤလၢဒၢးပူၤတဘျီန့ၣ်, ဆ့ၣ်နီၤတဲာ်သကိးကဒီးတၢ်ဒီးတဝီသးပှၢ်န့ၣ်, တဝီသးပှၢ်ကးပှၤတမ့ၢ်ဘၣ်ဒိၣ်ဖု, ထံၣ်သုသုလီၤမၢ်တၢ်တဘျုးလါနွံလါလါဒီး, သုပာ်အၢၣ်ထီၣ်ကဒီးလၢတဘျီညါဒုး မ့ၢ်တၢ်မနုၤကဲထီၣ်သးလဲၣ်, ဒီးကကွၢ်လၢသုမဲာ်န့ၣ်, သုမဲာ်ကိၢ်နါဂီၤလီၤ. တဝီသးပှၢ်တဲဝဲသုသ့ၣ်ဝံၤန့ၣ် တၢ်တီပှၤဒိၣ်ဖုတဝီသးပှၢ်ဧၢ, နဒုးပှၤပကဘၣ်လဲၤလၢ မ့ၢ်ဘၣ်ဃးလၢဖးဘံၣ်ခိၣ်ဒီး သရၣ်ဖးချိၣ်န့ၣ် ဟံးနၤဒၢးလီၤ. ဝဲဝံသးစူၤလီၤနၤ, တဝီသးပှၢ်န့ၣ် လဲၤစၢၤကဒီးတဝီန့ၣ်, နတုၤလၢလဲၤဝဲတုၤန့ၣ်, ဖးချိၣ်တအိၣ်ဘၣ်လၢဖးဘံၣ်ခိၣ်ဒီးဖုနၤ, တဲသကိး, အလဲၤကိးဒီး, ဝ့ၢ်ဖိဒိၣ်, ဝ့ၢ်ဖိဒိၣ်, မတၤတဂၤလီၤ, လၢန့ၣ်ဖါတံၢ်ဟဲတုၤကဒီးလံ, ဖးဘံၣ်ခိၣ်ကွၢ်လီၤ, အဝဲထံၣ်လၢ ပှၤတမှံၤသၢဂၤဖါတံၢ်လၢညါဝဲတၢ်လဲၤဟဲကိးန့ၣ်, ပှၤတဘျီန့ၣ် အတၢ်ကိးထီၣ်လဲၤထီၣ်လၢဒၢးပူၤတဘျီန့ၣ်, နတဲသကိးကဒီးတၢ်နၤ, အတၢ်တဲအီၤဒီးဖါတံၢ်ဧၢ, သုဟဲတဘျီညါဒီး ကကွၢ်သုမဲာ်ကိၢ်နါဂီၤမးတဘၢဘၢန့ၣ် မ့ၢ်မတၤဒုးကဲထီၣ်သးလဲၣ်. ပှၤဖိဒိၣ်တဲလၢတဂ့ၤ, မ့ၢ်ဘၣ်ဃးလၢတၢ်နမၤစၢၤပှၤလၢညါတဘျီဒုး နဝံၤဒုးဝံၤလံ. ဘၣ်ဆၣ်သနာ်က့န့ၣ် တၢ်ဂ့ၢ်ပိာ်ထွဲဒီးခံ, တၢ်တဲအီၤဖိဒိၣ်, မတၤဒုးတၢ်ဂ့ၢ်လီၤ. ပှၤတဲတသ့လၢၤဘၣ်ဖါတံၢ်ဧၢ, မ့ၢ်ဘၣ်ဃးလၢပှၤတဝီတဖျၢၣ်န့ၣ်ဒၣ်, တၢ်တဝီသးပှၢ်တဲဒုးနကနၣ်ဒုးလီၤပျံၤလီၤ. အသုသ့ၣ်န့ၣ် တဂၤဒ်သိးပှၤကူပှၤကညီလၢ တလီၤဆီဒီးပှၤဝံပှၤနါပှၤထီဒုၣ်ထီဒါလိာ်သးဒီးပတဝီဘၣ်. နန့ၣ် အအိၣ်ဒီးဖံသးပှၢ်တဂၤန့ၣ်, ဖံသးပှၢ်အိၣ်ဒီးအပျဲၢ်ခိၣ်ဆၢဖဲန့ၣ်တဂၤန့ၣ်, အသုသ့ၣ်န့ၣ် မၤသံတၢ်, ပပှၤဒူဖိတဝီဖိလဲၤသံလၢတဝီတဖျၢၣ်န့ၣ် ပူၤဒီးဒူၣ်လံတၢ်တဲအီၤဖိဒိၣ်ဧၢ, တကးဒံးဘၣ်န့ၣ် ပှ့ၢ်ကးဝဲတလီၤဆီဒီးပှၤကးဒံးဃ့ညါဃ့ဘၣ်. ပှၤလီၤဒုးဖးဘံၣ်ခိၣ်ကနၣ်ဒီး တၢ်တဲအီၤဒီးဖါတံၢ်, နပှၤတဝီတဖျၢၣ်န့ၣ် တဘၢဘၢန့ၣ်ညါ, ဒီးသုသ့ၣ်တဲသကိးန့ၣ် မ့မ့ၢ်လၢသရၣ်ဖးဒိၣ်န့ၣ် ပှၤဖးပျဲၢ်ကနၣ်ဒီး အ့ဟ့ တၢ်တီဖဲလဲၣ်လံၤဖိဘီၣ်ဖိ, သုတဲပှၤကူပှၤကညီကဒဲကဒဲလီၤ, ဂဲၤဒီးတၢ်အူဒီးတၢ်ပီဒီးတၢ်အူဒီးတၢ်လိၤအ့ မၤသံမၤဂီၢ်လိာ်သးတဘၢဘၢန့ၣ်ညါနီၤ, တၢ်တီဖါတံၢ်ဧၢ နဒီးဖုဧၢ, တဲလၢၤတဂ့ၤ, တဝီတဖျၢၣ်န့ၣ်ဒုး, ဝဲဒုးလၢပဂီၢ်ဒုး ပာ်လၢပှၤဝံပှၤနါတဝီလံ, ပပျံၤဒိၣ်ကတၢၢ်လီၤ. သုသ့ၣ်န့ၣ် ဟဲမၤတၢ်အၢထီၣ်လၢပတဝီအံၤလီၤ. အဃိန့ၣ်ဒီး, မၤသံဝဲပှၤဒူဖိတဝီဖိတဂၤ ကးဝဲဆီလီၤဝဲတလီၤဆီဒီး ပှၤကးအီၤညၣ်ဃ့ဟဲဆီဝဲလၢပတဝီဃၢၤထံန့ၣ် နပှၤတဲပၠးဖုသးပှၢ်န့ၣ်, သရၣ်ဖးဒိၣ်ဖုသးပှၢ်န့ၣ် အပှ့ၤထီၣ်တၢ်က့ၤနၤဧၢ အ့ဟ့, ပှၤကညီဖိကဒဲကဒဲဒီး ဘၣ်မၤလိာ်သးတဘၢဘၢန့ၣ်ညါ ကဲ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 , တဘျီညါဒုး, ယကလဲၤပျးသုခံထံၣ်တၢ်တီ, တၢ်တီဒီးဖု, နလဲၤပျးပခံ, မၤတဂ့ၤသု တၢ်တီဖုနသးပှၢ် အ့ဟ့ ထးလၢညါန့ၣ် ထးကျၢၤ တၢ်တဲအီၤဖုလံ, ဆိကမိၣ်ဆံးတဂ့ၤကဲ, နလဲၤကိးဝဲနတကိးခွါဖးချိၣ်တထံၣ် ဖးဘံၣ်ဃိးစံၣ်လီၤလဲၣ်, တဲပျးဝဲဖးချိၣ်ဘၣ်ဃးလၢတၢ်ဂ့ၢ်တၢ်ကျိၤန့ၣ်, ဖးချိၣ်ဒုး, တဘျီညါဝဲအိၣ်ဒၣ်ဒီတၢ်အူတၢ်ပီတဘ့ၣ်ဧဲ, ဒီတၢ်အူတၢ်ပီလၢအဖုဟ့ၣ်အီၤဒီး ဝဲဝံၤလၢထၢၣ်ပူၤဃဲလီၤ. တဘျီန့ၣ်, ဖးပျဲၢ်ကတဲာ်ကတီၤလိာ်သးဃဲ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 ခဲလၢာ်ခဲဆ့ဝံၤန့ၣ်, ကဲတၢ်တဲအီၤဖု အဝဲခွါဧၢ, ခဲဂီၤဒုးပကဖျီၣ်နီၤ, တဘျီန့ၣ်နကနၣ်လၢ မုၢ်ဂီၤခီဘျီန့ၣ်, အသုသ့ၣ်တဖှဲးန့ၣ် ပျဲထီၣ်ဝဲဒၣ်ပှၤဒီသကိးဖဲန့ၣ်ခံဂၤသၢဂၤ ပှၤဒီဒူၣ်ဖုဖဲန့ၣ်ခံဂၤသၢဂၤနာ်ခံန့ၣ်, နပှၤဟဲသၢဂၤန့ၣ်လၢညါဟဲဝဲန့ၣ်လီၤ. တဘျီန့ၣ်အသုသ့ၣ်န့ၣ်က့ၤ, ပှၤနၤက့ၤ, က့ၤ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  မ့ၢ်တဲလၢအဖုန့ၣ် ပှၤပာ်ဝဲဒၣ်ဒီးသရၣ်ဖးဒိၣ်ဖုဖးဒိၣ်အဃိန့ၣ်ဒုး, နကစၢ်န့ၣ်ဘၣ်က့ၤဝဲဘှဲဘှဲန့ၣ် ထီၣ်ဘးဒၣ်ယဲၢ်သီန့ၣ်, တုၤလၢက့ၤလီၤဝဲတုၤလၢတဝီပူၤန့ၣ်, အိၣ်ကွၢ်တၢ်တဝီလၢအူဒီးမးဧၢ, ဝဲသုသ့ၣ်န့ၣ်က့ၤလီၤတၢ်အုၣ်ဘျီခီန့ၣ် အိၣ်ပှၤဒူဖိတဝီဖိဟဲက့ၤဟီၣ်ဝဲလၢအအိၣ်န့ၣ် အိၣ်ဟဲဟီၣ်ဒီးအူအီၣ်အူသံတနီၤန့ၣ်, အသုသ့ၣ်န့ၣ်ဘၣ်ကူက့ၤဝဲလံ ကူဒီးကူကူန့ၣ်ချုးတနီၤသံတနီၤနၤ, ပှၤသူၣ်လၢာ်သးလၢာ်လီၤဘှံးလီၤတီၤလၢာ်ကၠီ, ပှၤမိၤဆိသၢဂၤန့ၣ် ကွၢ်တၢ်တဲအီၤ ဒိၣ်ဖုတဝီသးပှၢ်ဧၢ, ဒီးတၢ်ဂ့ၢ်တၢ်ကျိၤကဲထီၣ်က့ၤသးဒ်လဲၣ်. တဝီသးပှၢ်တဲပှၤဒိၣ်ဖုဧၢ, ခီလၢသုကဟဲက့ၤသုတဟဲက့ၤနီတဘျီနၤ, ပှၤတဖှဲးန့ၣ် ဟဲလီၤဒိဝဲၢ်ဝဲပတဝီန့ၣ်မိၢ်ဂီၤလီၤ. ပှၤတဘျီန့ၣ်ဖုသးပှၢ်န့ၣ် ပှၤတၢ်နၤ အ့ဟ့ တၢ်တီဖဲလဲၣ်ဖိဒိၣ်တဝီသးပှၢ်, နလဲၤနဲၣ်ပၠးယၤဖးတံၢ်ထံၣ်, ဘၣ်ဃးလၢပှၤဒူပှၤတဝီလၢန့ၣ် ကဲဖိသ့ၣ်လံၤသ့ၣ်, သုလဲၤနဲၣ်ပၠးဖုတထံၣ်. ပှၤတဘျီန့ၣ်ပှၤလွဲၢ်ဝဲဒၣ်, လွဲၢ်ဒီးဖှဲးတၢ်တဲဝဲပာ်ထံန့ၣ်ပိာ်တ့ၢ်ပိာ်ခွါလဲၤလဲၤ, လွဲၢ်န့ၣ်ပှၤကညီန့ၣ်ကဘၣ်ညါမၤဂၤ 10 ဘျဲၣ်နၤ, ပှၤတချုးလၢအသုသ့ၣ်လွဲၢ်ဒံးဘၣ်န့ၣ်, ခီဖျိလၢပှၤတဲဝဲလၢတၢ်ဝံတၢ်နါကၠိအဃိန့ၣ်ဒီး အဝဲန့ၣ်ဖုဖးဒိၣ်န့ၣ် ပှဲၤန့ၢ်ဝဲပကၠိၢ်ဖဲန့ၣ် ပကၠိၢ်န့ၣ် ပှၤပှဲၤဖဲန့ၣ်တဘျုးဘိညါနၤ, ပှဲၤန့ၣ်နွံကမီၤ နွံကမီၤ, ဟ့ၣ်ဒုးလံၣ်လီၤဝဲဒၣ်ဒံၣ်အဖိအဖိလံၤသရၣ်န့ၣ် ဂၤဘိ ဂၤဘိဂၤဘိန့ၣ် တဲကဲဒ်သ့ၣ်ဖိသ့ၣ်လံၤသ့ၣ်ဧၢ, ပမ့ၢ်လဲၤန့ၣ် ဘၣ်သ့ၣ်သ့ၣ်ဒုး ပကဘၣ်လဲၤမံတ့ၢ် ဒ်သိးလၢသုတဲအသိးဒုး, နဃိန့ၣ် ပကၠီၣ်လၢကမၤန့ၢ်နသုတရၢန့ၣ် သုတဘၣ်ဘ့ၣ်လီၤနီတဂၤတဂ့ၤ, သုနၢ်ဟူဧါ, သုမ့ၢ်ဘ့ၣ်လီၤတၢ်ကီတၢ်ခဲတၢ်သံတၢ်ပှၢ်တၢ်ဝံတၢ်နါမ့ၢ်အီၣ်လီၤသုလူၤသုဒုး, ကမၤစၢၤနသုတချုးလီၤခံခီထံၣ်ဘၣ်. တၢ်တဲအီၤဖု ဖးတံၢ် ဘ့ၣ်လီၤဘၣ်ဘ့ၣ်လီၤဘၣ်, တဘျီန့ၣ်သုသ့ၣ်န့ၣ် လွဲၢ် လွဲၢ် လွဲၢ်လွဲၢ်တၢ် တၢ်ကဲဝဲဒၣ်မုၢ်ဘၣ်လီၤန့ၣ်ဒံးဧါ, အဃိန့ၣ်လွဲၢ်ဝဲန့ၣ်တၢ်တဲဝဲတုၤလၢပှၢ်တဘ့ၣ်န့ၣ်ပူၤဒီး မုၢ်ခံလီၤန့ၣ်ညါန့ၣ်, တၢ်အုးလၢမုၢ်ခံလီၤန့ၣ်န့ၣ် အသုသ့ၣ်န့ၣ် ပှၤဟဲဒုးဘိၣ်ဒီးမ့ၢ်ဒီးထံကၢနၤယံလီၤ, ဘှးလီၤမ့ၢ်အထံအီဝဲမ့ၢ်အီဝဲထံတကူၣ်သ့ၣ်န့ၣ်, တုၤလၢအမ့ၢ်အီထံဝံၤန့ၣ် တၢ်တဲဝဲ လၢဖုဖးဒိၣ်န့ၣ် ဖှဲလီၤဝဲပှၤတဝီဖိဖဲန့ၣ်ခံဖှဲး, နတဲဝဲကဲ, အဒ်ပအိၣ်အဂၤအါတလၢ, ပကဘၣ်အိၣ်တၢ်လီၢ်ခံကွဲး, အဃိန့ၣ်ဒီးကဲ, ပအိၣ်လီၤမ့ၣ်အူမ့ၢ်ဒိၣ်ဒီး, ပကဘၣ်မံလၢသ့ၣ်ခီၣ်ထံးဝၣ်ခီၣ်ထံးလီၤ. ဒီးလၢပှၤတဝီဖိဖဲန့ၣ်တဖှဲးန့ၣ် ကဘၣ်မၤဖဲန့ၣ်ယဲၢ်ဂၤဃုဂၤန့ၣ်, လၢန့ၣ်ဖှဲးဂီၤဒီးကဲဝဲဒၣ် ဖးဘံၣ်ခိၣ်ဒီးဖးချိၣ်န့ၣ်အိၣ်ဝဲ, အကွၢ်လိာ်သးဖျါလီၤ. မၤသးတၢ်တၢ်ကွဲးခံကွဲးယါန့ၣ်မး, အတဘျီန့ၣ် သုသ့ၣ်န့ၣ် ခီခီဒီး, ခီခီခီအတီၢ်ဖိဒီး, ဝဲကလံၤန့ၣ်ဟဲအူဒီးလံ, ကလံၤန့ၣ်ဟဲအူန့ၣ်ညါ, ဝ့ၢ်ကလံၤဟဲအူဒီးန့ၣ် ဝ့ၢ်ဘၣ်ဃးလၢမ့ၣ်အူလၢသုသ့ၣ်ပိာ်လီၤဝဲတရၢန့ၣ် အဘူးကလီၤပံာ် ဘူးကလီၤပံာ်ဟီနၤဧၢ, ဖုသးပှၢ်သရၣ်ဖးဒိၣ်ဒုးကနၣ်ဝဲ, နပှၤတရၢဒုး ခီလီၤပာ်ပခိၣ်မုၢ်, ဒၣ်ဝဲနၤ, ကဆံဒူဆံမၢၢ်န့ၣ်နၤ တမၤလၢဘၣ်မၤတၢ်တဘၢဘၢ, ဝဲတဘျီန့ၣ် ဖုသးပှၢ်တဲဒီးဝဲဒၣ် ကဲဒ်သ့ၣ်ဖိသ့ၣ်လံၤသ့ၣ်ဧၢ, တီၢ်ပြံတီၢ်ပြါသုသးနီတဂၤတဂ့ၤနီၤ, အိၣ်ဖဲယကပၤကိးဂၤဒဲးအီၤ. ဖုသးပှၢ်န့ၣ်ဆ့ၣ်နီၤဂီၤက့ၤလီၤခီၣ်ရူၤဒီးဝဲတၢ်အူတၢ်ပီလံ. ထးခိၣ်န့ၣ်ဟူးညါမးနံၤနူၤ, နံၤနူၤ နံၤနူၤ နံၤနူၤန့ၣ် ပှၤပဒူၣ်ပဒ့ၣ်ထီၣ်တၢ်တဘယၤဖိန့ၣ်, လၢမူခိၣ်န့ၣ်, မူခိၣ်န့ၣ်ဟဲကၠီလီၤလံနၤဧၢနၤ, ဝ့ၢ်မူခိၣ်န့ၣ်ဟဲကၠီလီၤညါဘီ ရၤ ရၤ ရၤန့ၣ်, ဒီးသူၣ်လီၤလီၤဖျါပျဲနၤဧၢ, နတဘျီန့ၣ် ပှၤဒူဖိတဝီဖိန့ၣ်လီၤကမၢကမၣ်က့ၤနၤ, မူခိၣ်ကၠီလီၤညါန့ၣ် တမီၢ်မီၢ်န့ၣ်အါ, မ့ၢ်ဘၣ်ဃးလၢမ့ၣ်အူသ့ၣ်, လၢပဝဲဖဲန့ၣ်ဖုသးပှၢ်တဂၤန့ၣ် တကဝီၤဖးလဲၢ်ဖဲန့ၣ်, မူခိၣ်တဖျၢၣ် တစူၤလီၤဖဲန့ၣ်ဘၣ်, ကၠီလီၤလၢတၢ်ခိၣ်တၢ်ဃၢၤလီၤ. ဝဲသုသ့ၣ်န့ၣ်လီၤကမၢကမၣ် ဘၣ်ဃးလၢပှၤတဝီဖိန့ၣ်, တအိၣ်လၢအလံၤခွါန့ၣ်ကိးညါန့ၣ်ဒီး, တအိၣ်လၢအဖုအဒံး မူခိၣ်စူၤတကွဲးလီၤအါအီၣ်တၢ်လဲၣ်, ပှၤတဘ့ၣ်အဖိန့ၣ် နသုသ့ၣ်န့ၣ်န့ၣ်, အအိၣ်ဝဲတၢ်န့ၣ် ကဝီၤဝဲတၢ်လီၢ်ဖးဒိၣ်ညါက့ၤနီၤ, အိၣ်ဝဲတၢ်လီၢ်ဖးလဲၢ်ညါ, လၢဖးဘံၣ်ခိၣ်ဒီးဖးချိၣ်အိၣ်တကပၤလၢပှၤတဝီဖိအကျါမၤသးလၢပှၤယီၢ်တကပၤန့ၣ်, တၢ်ဟဲစံၣ်လၢမူခိၣ်စူၤကျါသးညါ ဖြါဖြါ, ဖြါဖြါ, နစံၣ်ဘူးထီၣ် ဘူးထီၣ် ဘူးထီၣ်တဘ့ၣ်အဖိန့ၣ်, အတၢ်ပၢၢ်ထီၣ်လၢ နတၢ်ပိာ်မုၣ်တဂၤနၤဧၢ, ပှၤတၢ်ပၢၢ်ထီၣ်လၢတၢ်ပိာ်မုၣ်တဂၤန့ၣ် တၢ်ကိး, ဝဲကၠီ မၤစၢၤကွၢ်ယၤက့ၤမး, မၤစၢၤကွၢ်ယၤက့ၤ, ယဟဲဃုအီၣ်ဃုအီတၢ်ဒီးပှ့ၤဒီးမူခိၣ်ကၠီထုးပသံတထံၣ်န့ၣ်, နယမၤဘၣ်ပ့ၢ်လၢာ်လဲၣ်, ယကလဲၤအိၣ်ကဒုလၢသုကျါတၢ်သုအဲၣ်ဧါ, ဖးဘံၣ်ခိၣ်ဒီးဖးချိၣ်ကွၢ်ဃာ်ဟု, ကဲပုၢ်ဒ့, နကျိချံန့ၣ်, လဲၤ, ကဲကျိချံတၢ်အူတၢ်ပီ, ခွါခွါခွါ, ကဲတၢ်အူတၢ်ပီ, မ့ၢ်ကဲတၢ်အူတၢ်ပီတၢ်ပိာ်မုၣ်တဘိန့ၣ် စးအ့ၣ်ထံၣ်, ပှၤတကွၢ်ဆါမဲာ်သံနၤ ပှၤကညီပှၤကညီပှၤအၢပှၤသီမၤကဲ, အဝဲသ့ၣ်ညါလၢပှၤကူပှၤကညီန့ၣ် တၢ်ကဘၣ်လိၣ်ဒီးသး လၢန့ၣ်တရၢတၢ်အိၣ်ဒီးတၢ်အူတၢ်ပီကၠိ, တဘျီန့ၣ် တဲတသ့လၢၤဘၣ်. အမ့မ့ၢ်လၢဖးချိၣ်န့ၣ် ထးအုးဒီးကျိဂီၢ်ကျိပညိၣ်ဃီဝဲလံ, ဘၣ်ယိၣ်ဝဲလၢအကျိန့ၣ် အတၢ်ကဘၣ်ကၠီန့ၣ် ပှၤဂီၢ်ဝဲ ပှၤမၤဝဲသ့လီၤနၤဧၢ. တဘျီန့ၣ် အဝဲတချုးလၢခါဘၣ်န့ၣ် ကွၢ်ထံနၤ, ကွၢ်ထံအါ, တၢ်အူတၢ်ပီအကၠိလၢမုၢ်, နာ်က့ဒီးကမ့ၢ်ခးလၢဆူၣ်ဆူၣ်ဒုး, အကစၢ်ကဘၣ်ဘၣ်ဒိဒီးဃီ, တဘျီန့ၣ် ဖးပျဲၢ်ပညိၣ်ဃီဝဲကျိန့ၣ်လိၤလိၤ, ဖဲန့ၣ်တၢ်ပိာ်မုၣ်တဂၤန့ၣ် အသးနၢပှၢ်ဒီးသးနၢပှၢ်န့ၣ်, တၢ်ပိာ်မုၣ်န့ၣ် ကွၢ်ထီၣ်ဖဲန့ၣ်နံၤမးခံခံခဲခံခံခဲန့ၣ်, တဘျီဖိလီၤနၤ, တဲတသ့လၢၤဘၣ်. ပှၤဖးချိၣ်ပညိၣ်ဃီကျိလိၤလိၤဒီးသးနၢပှၢ်န့ၣ် လိၤလံဧါ လိၤလံထံၣ်န့ၣ်, ဖးချိၣ်န့ၣ် တပညဲဂီၢ်ထံၣ်န့ၣ် ကျိပီဒီးဖဲန့ၣ်တထံၣ်လံနၤဧၢနၤ. ဒီးတုၤလၢကျိပီဒီးတထံၣ်ဃီဝံၤန့ၣ်, တၢ်တဲဝဲတၢ်ပိာ်မုၣ်တဂၤန့ၣ် ဖျီအီထီခိၣ်ဖဲန့ၣ်ချၢဃံဖဲန့ၣ်ခံကုာ်သၢကုာ်န့ၣ်, ဝ့ၢ်ကိးပသူငွဲၢ်လူၢ်ဝဲတထံၣ်န့ၣ်, အကလုၢ်န့ၣ် တၢ်တဲဝဲသီၣ်လီၤကလၢာ်ဝဲလၢပှၢ်ပူၤန့ၣ်, တၢ်ကိးပသူဝဲတၢ်ကတၢၢ်ဝဲဖဲန့ၣ်ဝံၤန့ၣ်, နပအိၣ်လီၤညါမးထီၣ်, တထံၣ်န့ၣ်ကဲထီၣ်မးလၢတၢ်ကသွံသူသူတခါနၤ, ဒ်လဲၣ်အံၤ, ဒ်လဲၣ်န့ၣ် လီၤမးနၤ, ဝဲ မ့ၢ်ဘၣ်ဃးလၢပှၤဒူဖိတဝီဖိတကွၢ်, နမ့ၢ်ဝဲမးသရၣ်, ပှၤလၢပှၤဂ့ၤပှၤဝါ, ပှၤဝဲဒုးအိၣ်မ့ၢ်အါဒုးထံဆး, သုသ့ၣ်န့ၣ်ကဲးခူသူၣ်ဝဲဒၣ်, ဘၣ်သူၣ်ဘၣ်သးဝဲဒၣ်ဘၣ်ဃးလၢ ဖးဘံၣ်ခိၣ်, ဒီးဘၣ်သူၣ်ဘၣ်သးဝဲဒၣ်လၢစီၤချိၣ်န့ၣ်, ပှၤနၤတဘျီန့ၣ် မ့မ့ၢ်လၢ ဖုဖးဒိၣ်န့ၣ် ပှၤကွၢ်ဂီၤဝဲလံၤခွါမဲာ်န့ၣ် နံၤဝဲကမူၤမူၤ ကမူၤမူၤန့ၣ်, နတဘျီန့ၣ်သုသ့ၣ်န့ၣ်ခီ, ပှၤခီခီဒၣ်ကဘၣ်လၢ ဖးဖီမုၢ်တကွၢ်လီၤဒုး, ပှၤဒူဖိတဝီဖိတရၢန့ၣ် ပှၤဘၣ်သးမံသးတနီၤနီၤဒုးသုသ့ၣ်မံ, မ့မ့ၢ်လၢ ဖုဖးဒိၣ်န့ၣ်တမံဘၣ်, ဖးပျဲၢ်ဆ့ၣ်နီၤဂီၤက့ၤလီၤခီဖဲန့ၣ် ခံကုာ်ဖိဒီးစုန့ၣ် ပှၤထုကဖၣ်သးကမဲနၤဃဲဃဲ နမ့ၢ်လၢ ဖးဘံၣ်ခိၣ်န့ၣ်, ခီကွၢ်တၢ်တဲသကိးအဒၣ်တကိးခွါဖးချိၣ်န့ၣ်, တဲသကိးတၢ်နံၤနူၤ, နံၤနူၤကသွံသွံကဖးဖး, ကသွံသွံကဖးဖးန့ၣ် ဒီးကွၢ်ဝဲအဖုဘျါဘျါ, အသုသ့ၣ်န့ၣ်အိၣ်ဝဲတၢ်လီၢ်န့ၣ် တၢ်တဲဝဲ, ပှၤဒ်သိးလၢတၢ်အူတၢ်ပီအကၠိသ့ၣ်ဒုး ကဝီၤဃာ်ဝဲကၢနၤယံလီၤ. ပနၢ်ခီခီကတုၤလၢ မုၢ်လၢကဝါထီၣ်လၢ 2 နၣ်ရံၣ် 3 နၣ်ရံၣ်န့ၣ်, နလၢအယံၤန့ၣ်, တၢ်ဟဲသီၣ်တခါနၤဧၢ, ဖြီဖြါ, ဖြီဖြါ, ဟဲဘူးထီၣ်, ဘူးထီၣ်ဘူးထီၣ်တဘျီဖိန့ၣ်, နတၢ်ပာ်ထီၣ်လၢ ဖါတံၢ်သးပှၢ်တဂၤနၤဧၢ, ဖါတံၢ်သးပှၢ်တမ့ၢ်ပှၤယံၤပှၤယီၤဘၣ် တဂၤဃီ, ခဲန့ၣ်ဖံသးပှၢ်နၤပျဲၢ်ခိၣ်ဆၢၣ်လၢဆၢၣ်သၢအီၤဝဲလၢတၢ်အူတၢ်ပီကၠိကမီၤဆူၣ်တဂၤန့ၣ် နဟဲန့ၣ်, ဟဲတဂၤ, အဝဲဟဲကွၢ်ထံဝဲဒၣ်, ဘၣ်ဃးလၢ ဖုဖးဒိၣ်နၤဧၢ, ကွၢ်ဝဲတဘျီဖိန့ၣ် ဖးပျဲၢ်န့ၣ်န့ၣ်ယါ, ယဆိကမိၣ်သးလၢပှၤတဂၤကၠိဆူၣ်ကမီၤဆူၣ်ဒီး နညၣ်အုၣ်ဘၢလၢမး, သးပှၢ်တကဲလံဒီး, တဲဒုးပှၤဒူဖိတဝီဖိတရၢန့ၣ်နီၤ, တသးဒုးပှၤတဝီသးပှၢ်န့ၣ် ပှၤကွၢ်ဝဲအါအါ, ဆွံတရံးဆၣ်တဒုး, ဘၣ်တဒုးပှၤတဝီတဖျၢၣ်န့ၣ်လီၤ လၢဟးအူတၢ်လိၣ်တၢ်န့ၣ်, အခိၣ်တီန့ၣ်ဆိကမိၣ်ဝဲလၢဖုသးပှၢ်တဂၤလီၤ. ဘၣ်ဆၣ်သနာ်က့န့ၣ် ဖုသးပှၢ်န့ၣ် လဲၤအိၣ်ဖဲန့ၣ် တအိၣ်လီၤတီၤဒီးဖံသးပှၢ်လီၤဒုး, တၢ်တဲဝဲဒၣ်မဲာ်တူၢ်ခိၣ်လိလီၤသးအိၣ်ဟံၣ်တဖျၢၣ်ဃီန့ၣ် မၤလိဝဲဒံၣ်ဖိဖိလံၤက့ၤလီၤ. နမ့ၢ်လၢဖံသးပှၢ်န့ၣ်ခီဒုး, သ့, တၢ်တဲဝဲဒၣ်တၢ်လၢတၢ်က့ၣ်တကီကီ တၢ်က့ၣ်ဒုးတအိၣ်လီၤသးဒုးနကွၢ်ဒီးဂ့ၤဝဲသ့, ဆွံပျုၢ်တကီကီ ဆွံပျုၢ်တအိၣ်လီၤသးတအံၣ်လီၤသးဘၣ် တၢ်တဲဝဲ, အဃိန့ၣ်ဒီး, ပှၤ နတၢ်တဘျီဖိန့ၣ်, ဖးပျဲၢ်န့ၣ်တဲဝဲဒၣ်ဖုသးပှၢ်ဖုဖးဒိၣ်န့ၣ်, တၢ်တဲအီၤ, ဖုသးပှၢ်, နသးပှၢ်နကသံလီၤဒီး ဘၣ်မနုၤဃိလၢနဘၣ်ဟဲမၤစၢၤမၤပှၤဒူဖိတဝီဖိတရၢလီၤ. နဆိကမိၣ်နမၤစၢၤအီၤကန့ၢ်န့ၣ်ဧါ. အဝဲဟဲတဲဝဲဖုသးပှၢ်န့ၣ် ဟဲတဲလီၤဒုး ဟဲဆိၣ်ဟဲတဲဆိၣ်, ဝဲတဘျီဝဲလီၤဒုး ဖးဘံၣ်ခိၣ်တူၢ်ဝဲတန့ၢ်လၢၤနၤ, ဖးဘံၣ်ခိၣ်ဂၢၢ်ဒံး, ဖးဘံၣ်ခိၣ်ကွၢ်ဃီတၢ်တဲအီၤ ဟဲတၢ်တဲအီၤ ဖးတံၢ်, ငါလံ ဟဲ ငါလံဝဲလီၤတၢ်တဲအီၤ ဟဲဖးတံၢ်, ဒီးနဘၣ်ဟဲဆိၣ်ဟဲထုးထုးပသံယဖုတဘၢ, ပညါမ့ၢ်နပာ်လီၤနသးဒီးနထုးဆါဧါ. ပှၤဖးဘံၣ်ခိၣ်ချ့ထီၣ်ဝဲထဲကူကရံးဒီးဝဲဒီးခံပူၤဘၣ်ဘၣ်န့ၣ်, ဖးပျဲၢ်လဲၤဃီထုး, ထုးထုးထုး, လဲၤဃီစံၣ်န့ၣ် တခွဲဃီနဲဃီညါဖးတံၢ်ယၤန့ၣ် ခးကၠီခံန့ၣ်ထး, ဖးတံၢ်ယၤန့ၣ်ကွၢ်လီၤဟု ဖိဒံဖိသၣ်တရၢဒုး, နတၢ်ကၠိတၢ်ကမီၤတကဲဃီလီၤဒီး, ဘၣ်သးဟဲစးပၠးလၢယၤ, အီတဘျီန့ၣ် ဖးတံၢ်ယၤန့ၣ် ကွံာ်ခံခိၣ်ဝဲဒီးဖးဘံၣ်ခိၣ်န့ၣ်, ခံခိၣ်န့ၣ် ဝ့ၢ်ကါတပှၢ်တၢၢ်န့ၣ် တၢ်တဲဝဲဝ့ၢ်, မ့ၢ်ဘၣ်ဃးဖဲန့ၣ်သ့ၣ်ဖိဝၣ်ဖိဖဲန့ၣ် နဲကုဒ့နဲခီၣ်ဒ့န့ၣ် ဝ့ၢ်ထးဝဲတဲာ်ဖျါလီၤ. တဘျီဖိန့ၣ် ဖုသးပှၢ်န့ၣ် တၢ်တဲဝဲဒၣ်, နကဲဝဲကညီလၢတၢ်အူတၢ်ပီဆူၣ်အဃိန့ၣ်သ့ၣ်ညါဝဲလီၤ. တဘျီဖိန့ၣ် ဖးပျဲၢ်ဂၢၢ်ဒီးဆ့ၣ်နီၤန့ၣ်, နဝဲတဲဝဲဒၣ်ကဲဖုလံၤ, ဘံၣ်ခိၣ်, ပှဲၤန့ၣ်ဘၣ်လံ, ဆိၣ်လီၤက့ၤနသးတခီ. တဘျီန့ၣ် ဖးဘံၣ်ခိၣ်နၢ်ဟူဝဲလၢဖုကလုၢ်န့ၣ်, ပှၤတၢ်တဲဝဲဆူၣ်ထဲလဲၣ်ထဲလဲၣ် ကသံၣ်ထီၣ်ထဲလဲၣ်ထဲလဲၣ်န့ၣ် ဖုကလုၢ်သီၣ်တထံၣ်ဖိလၢကပုာ်လုာ်ကုန့ၣ် ဝံၤလီၤ. တဘျီန့ၣ် ဖးပျဲၢ်ဟဲကွၢ်ဝဲဒၣ် ပှၤကွၢ်ဖးတံၢ်န့ၣ် မဲာ်မၢၢ်သံ, ဟဲကွၢ်လၢဖုကပၤဃဲ, ပှၤဖုဖးဒိၣ်ဂၢၢ်ဒီးကွၢ်, ဖဲလဲၣ် တၢ်တဲအီၤလံၤသ့ၣ်ပှီၤသ့ၣ်, ဖိဒိၣ်ကၢ်လံၤ, နၤအံၤဒီးနမ့ၢ်ပာ်လီၤမၤနသးလၢ နထံဆးမးတဘၢဘၢန့ၣ် ဘၣ်လီၤနဟဲန့ၣ် နတဟဲလၢနကူနကစၢ်, နဟဲလၢတၢ်အူတၢ်ပီအကၠိ, နထံၣ်မးလၢယၤန့ၣ် ယကၢ်န့ၣ်ကၢ်န့ၣ် ယကဟဲလၢယကစၢ်လီၤ. အဃိန့ၣ်ဒီးတမံၤဂ့ၤတမံၤဂ့ၤဒီး နမ့ၢ်ပာ်လီၤသးလၢနထံဆးဒုဒု, နဟဲပလီၢ်ဖျါထီၣ်ကွၢ်နမဲာ်သးဃံလၤတဘ့ၣ်န့ၣ်ထံၣ်, တလိၣ်ဟဲလၢဝံလၢကလၤဘၣ်. ဖးတံၢ်ယၤန့ၣ် ကၠီထံမးနၤဧၢ လၢအဝံအကလၤလၢတၢ်အူတၢ်ပီအကၠိန့ၣ်, နဝ့ၢ်ဖးပျဲၢ်ကနၣ်ထံနၤတဘျီဖိန့ၣ်, ဖုသးပှၢ်သ့ၣ်ညါဝဲဒ်လဲၣ်. တဘျီန့ၣ် ပှၤဖုသးပှၢ်န့ၣ် တဲသိၣ်တဲသီဝဲဒ်သိးလၢ ကပတုာ်ကွံာ်ဝဲတၢ်ဖံးတၢ်မၤန့ၣ် ပှၤဖးတံၢ်ယၤန့ၣ် တၢ်တဲအီၤဖးတံၢ်သးပှၢ် ဖုသးပှၢ် ဖုတကူပျိၢ် ဖုဝါခိၣ် ဖုလၢာ်မ့ၢ် ဖုကၠိခွါ, ပတုာ်သ့ဝဲလဲၣ်. ပှၤဒူဖိတဝီဖိတရၢန့ၣ် အခီၣ်ထံးခီၣ်ဘိန့ၣ် မၤနးမၤဖှီၣ်ဝဲဒၣ်ဖုဖးဒိၣ်ဒီး မၤသံမၤဝီပၠးဝဲဒံး, အဃိန့ၣ်ဒီး ပကဘၣ်မၤကၣ်ဒၣ်ဝဲ. ပှၤဖုဖးဒိၣ်န့ၣ်တဲဝဲလၢတၢ်ဂ့ၤတၢ်ဝါအကျဲလၢ တဲ တဲတုၤလၢတဲတန့ၢ်လၢၤဘၣ်ကျါန့ၣ်, ဖးပျဲၢ်ကွၢ်ဃီၤလၢ ဖးချိၣ်န့ၣ် ကကျါခိၣ်ကျဲန့ၣ်, တဘျီန့ၣ် ပှၤတုၤလၢကကျါလၢခိၣ်ကျဲန့ၣ် ဖးချိၣ်နာ်က့ဒုးဒ်ပှၤခးကျိဖိတဂၤအသိးသ့ နတၢ်ဘၣ်ဃးလၢဖးချိၣ်န့ၣ် ခးကျိမုၢ်နၤ, မုၢ်ဆါခီဒီးခးမုၢ် မုၢ်နၤခီဒီးခးမုၢ်လီၤ. ကျိပျီန့ၣ် ဖုၣ်တကုာ်ခးမုၢ် ထီတကုာ်ခးမုၢ်က့လီၤ. ဖးပျဲၢ်စ့လီၤ. တၢ်အံၤလီၤဝဲကျိချံပှၤသးဘၣ်ဃးလၢ လိာ်ချံတၢ်အူတၢ်ပီလၢဆူၣ်လၢ တၢ်တဖျၢၣ်ဒ်ဆူၣ်လၢကတၢၢ်လီၤ. ဖးပျဲၢ်တံၢ်လၢဝံၤန့ၣ် ရူးဒီးဝဲတၢ်အူတၢ်ပီနံၤနူၤနံၤနူၤ ထုကဖၣ်သးကမဲာ်ဒီးတၢ်တဘံယၤဖိန့ၣ် နပညိၣ်က့ၤဝဲကျိန့ၣ်လိၤလိၤက့ၤန့ၣ် ဖါတံၢ်တဂၤန့ၣ်န့ၣ်, မ့မ့ၢ်လၢဖါတံၢ်တဂၤန့ၣ်ဒုး တထံၣ်ဝဲက့ၤဘၣ် တဲဒၣ်ဒီးဖုဖးဒိၣ်ဒီးဖါဘံၣ်ခိၣ်န့ၣ် မုၢ်လၢ်မုၢ်လၢ်, ပှၤဖးချိၣ်ပညိၣ်ကီးကျိန့ၣ်လိၤလိၤ မဲာ်ပာ်ခိၣ်ဒီးမဲာ်ပာ်ခိၣ်န့ၣ်, ပှၤဒူဖိတဝီဖိန့ၣ် ကွၢ်မးတၢ်ဘျးဘျးဘျး အိၣ် ပှၤဒူဖိတဝီဖိန့ၣ် နကနီၤကစုယံၤနၤဧၢ တနီၤနီၤန့ၣ်, တၢ်မ့ၢ်သးခီဖျိလၢပၢ်ဒီးဖါဘံၣ်ခိၣ်ဒီးဖါချိၣ်အဃိန့ၣ် သုသ့ၣ်သးဆူၣ်ထီၣ်ယံၤလီၤ. တဝီသးပှၢ်နာ်က့တၢ်ထံၣ်ဘၣ်ဝဲမး, သုသ့ၣ်ပာ်သးဆူၣ်တ့ၢ်က့ၤ, မ့ၢ်ဟဲတန့ၢ်ကစၢ်တလၢဒုးတၢ်ဒဲးဝဲလီၤဖိသးလၢာ်သု, ပှၤဖါချိၣ်န့ၣ် ပညိၣ်ဃီၤဝဲကျိန့ၣ်လိၤလိၤ, ခဲန့ၣ်ဖါတံၢ်တဂၤန့ၣ် မဲာ်တူၢ်ခိၣ်ဒီးမဲာ်တူၢ်ခိၣ်န့ၣ်, လၢဖါတံၢ်တဂၤန့ၣ် တပလီၢ်သူၣ်ပလီၢ်သးဘၣ်န့ၣ် ဖါချိၣ်န့ၣ်တၢ်ပညိၣ်ကျိဒီးခွဲလီၤကျိကျိနီၤ ကျိပအိၣ်ဒီးဖဲန့ၣ်တထံၣ်လံနၤဧၢနၤ, ဒီးတုၤလၢကျိပအိၣ်ဒီးတထံၣ်ဃီန့ၣ်, ဘျါအံၤန့ၣ်ခုၣ်လံလူဝါကလၢ်ပၢ်, တဘျီန့ၣ်န့ၣ်တဲတသ့လၢၤဘၣ်, မ့ၢ်ဘၣ်ဃးလၢဖါတံၢ်သးပှၢ်တဂၤန့ၣ် ဝ့ၢ်ဝါယၤဝဲမဲာ်တူၢ်ခိၣ်န့ၣ် ဝ့ၢ်ကိးပသူငွဲၣ်လူၢ်ဂဲၤပျုၢ်လံ နဂဲၤပျုၢ်ဒီးဂဲၤပျုၢ်, ဂဲၤပျုၢ်ဂဲၤပျုၢ်တဘ့ၣ်အဖီန့ၣ် ပိၢ်ထီၣ်မးထီ, ပအိၣ်ဒီးတဘျီဃီန့ၣ်လီၤ, မၤတဘ့ၣ်အဖီန့ၣ်, ပှၤဝၤယၤဘၣ်လၢအဝံအကလၤန့ၣ် လၢအနီၢ်ကစၢ်န့ၣ် တၢ်တဲဝဲဝ့ၢ်ဖါတံၢ်တဂၤန့ၣ် အိၣ်ဝဲလၢဖံသးပှၢ်ကပၤဂဲၤတၢ်အူတၢ်ပီန့ၣ်, ဖါပျဲၢ်ဖျီထီၣ်ခိၣ်ညါမ့ၢ်န့ၣ် ပူၤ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 , ဖံဖးဒိၣ်, မၤစၢၤယံလၢတဘျုးထံလီၤလံ ဖံဖးဒိၣ်န့ၣ်ကွၢ်ဟု, ဟဲ, ဒီးလီၤတူၢ်သံရၢဒီးမ့ၢ်အတၢ်အူတၢ်ပီဆူၣ်, ဒၣ်ဝဲဒၣ်ဝဲ, ယဲကမၤထံ, တဘျီန့ၣ်ဖံသးပှၢ်န့ၣ် တၢ်တဲဝဲက့ၤလီၤဝဲလၢ အဒၢးခါပူၤန့ၣ် က့ၤန့ၢ်ဝဲသ့ၣ်တၢ်ဖးသီတဖၣ်နၤ, ဖံသးပှၢ်န့ၣ်အိၣ်လၢအဟံၣ်အဃီလီၤ. နသ့ၣ်ညါဝဲလၢ ပှၤကဟဲ တဘျီန့ၣ်ဖံသးပှၢ်န့ၣ် တၢ်တဲဝဲဝ့ၢ် အဝဲထီၣ်ထီၣ်ညါမးလၢ တၢ်ဂီၤဖိတရၢနၤဧၢ, တၢ်ဂီၤဖိတရၢန့ၣ် အိၣ်ညါမးဒုန့ၣ်လၢအဆံ, အဆံနီၤ ဝ့ၢ်တဘျီန့ၣ် ဖံသးပှၢ်န့ၣ် ပှ့ၢ်ကၠီဒီးဖဲန့ၣ် တကၠီဖးဒိၣ်န့ၣ်, နဘျီန့ၣ် တဲဝဲဒၣ်ကဲ လံၤဖိသ့ၣ်ပှီၤဖိသ့ၣ်, မ့ၢ်ဘၣ်ဃးလၢပှၤသရၣ်န့ၣ် ဖံကမၤထံ, ဒၣ်ဝဲဒၣ်ဝဲ, ဘၣ်သးတဘၢဘၢန့ၣ်ညါ, တၢ်ပှၤသံဒုန့ၣ်, ကၠိကဆူၣ်ညီကလဲၣ်, နဖံသးပှၢ်န့ၣ် ရူလီၤဝဲတၢ်အူတၢ်ပီန့ၣ် ကၠၢ်ပတြၢၤစ့တရံးကမၤဟးရစ့တရံးပူၤစ့တရံးပှၤစးနခါထံရူပူၤစ့နတရံးအမၤကနအီကသးလၢသရၣ်ဝါနဟးပာ်လၢ အူဖး, အူဖး အူဖး, အမဲာ်တအိၣ်နီတဘ့ၣ်လီၤဒုး အူဝဲသီၣ်အူဖးလီၤ, တသီၣ်အူဖးဘၣ်, ပှၤတဘျီဒ်န့ၣ် နတၢ် အဝဲကွံာ်လီၤဝဲတၢ်ဂီၤဖိတရၢလၢ ဒီးမဲာ်ညါန့ၣ်န့ၣ်, အဝဲတၢ်လီၤတဲာ်န့ၣ် ပၢ တၢ်ဂီၤဖိနီတဘျီဝဲလဲၣ်, ကဲနီၤမးလၢပှၤကညီန့ၣ်တဂၤ, တဂၤတဂၤတဂၤနီၤ ဝ့ၢ်ပှၤကညီတရၢန့ၣ် တၢ်တဲဝဲပှ့ၢ်နီၤကွၢ်လၢမဲာ်သၣ်န့ၣ် လီၤပျံၤလီၤဖုး, မဲာ်သၣ်န့ၣ်တလီၤဆီ ဒီးလ့ဘ့ၣ်ပှၤဂၤဘၣ် နပှၤ အစုဒ့လိၤန့ၣ် ကၠီၣ်ညါတဒီန့ၣ် တဂၤတဘ့ၣ် တဂၤတဘ့ၣ် တဂၤတဘ့ၣ်နၤ ပှၤကွၢ်ဝဲတၢ်ကူတၢ်ကၤဒုးလၢပျၢၤ, ပှၤကညီလၢပျၢၤတကသုၣ်နၤ အိၣ်ညါမးဂၤ 10 10 ဘျဲၣ်ထီၣ်ဘးလၢ 20 န့ၣ်, နဘျီန့ၣ် ဖံသးပှၢ်န့ၣ်တဲလီၤဝဲ, ကဲ ဖိသ့ၣ်လံၤသ့ၣ်, လၢပှၤဖးဒိၣ်တဘ့ၣ်န့ၣ်အပူၤန့ၣ် နလဲၤတထံၣ်, လဲၤ, သုမ့ၢ်တီပှၤကူပှၤကညီဖဲန့ၣ် ကျီသံခဲလၢာ်, သုနၢ်ဟူဧါ, ကျီသံခဲလၢာ်, အပျဲၢ်တရၢန့ၣ် ကျးလီၤခိၣ်ဝံၤန့ၣ်, ပှၤမ့ၢ်ဘၣ်ဃးလၢတၢ်တရၢန့ၣ်လွဲ နတခီမ့ၢ်လၢစံၣ်လီၤလွဲန့ၣ်န့ၣ်, ဖံသးပှၢ်န့ၣ်ဂီၤက့ၣ်လီၤခီန့ၣ်, ကဲ, ဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ် ကွၢ်ဟုၣ်န့ၣ် ကခိၣ်ကဃၢၤနီၤ, အအံၤန့ၣ် ကကမွၤထံၣ်, ဖံသးပှၢ်န့ၣ်ဂီၤက့ၣ်လီၤခီဒ့တၢ်, ကရဲၣ်လီၤဝဲစုဒ့န့ၣ် ရူလီၤဝဲတၢ်အူတၢ်ပီန့ၣ် ဝ့ၢ်ထးခိၣ်န့ၣ် ဟူညါမး တလီၤဆီဒီးထံကလးဒီး နမ့ၢ်လၢအဒံၣ်အဖိဖိလံၤတရၢန့ၣ်, ဝ့ၢ်ဟဲန့ၣ်, ဟဲဘူးထီၣ်ဘူးထီၣ်ဘူးထီၣ်တဘ့ၣ်အဖိန့ၣ် ပှၤ, မ့ၢ်လၢ ဖုဖးဒိၣ်ဖဲန့ၣ်သ့ၣ်ညါဝဲလံ, ဖုဖးဒိၣ်ဖးဘံၣ်ခိၣ်န့ၣ်တဲ, လံၤဖိသ့ၣ်ပှီၤဖိသ့ၣ်ဧၢ, အထီၣ်လၢသ့ၣ်ခံ, ပှၤတဘျီဃီန့ၣ် တၢ်သုသ့ၣ်န့ၣ်ထီၣ်ဝဲလၢသ့ၣ်ခံန့ၣ် နထီၣ်ဝဲပာ်တနီၤနၤ, တၢ်မ့ၢ်သးမ့မ့ၢ်လၢဖုသးပှၢ်ဂၤန့ၣ် သးပှၢ်တမီၢ်န့ၣ်ဒီးထီၣ်သ့ၣ်ခံတသ့ဒီး, အဝဲတၢ်တီဝဲဖုလံၤ, ဖးဘံၣ်ခိၣ်ဖးချီ, သုခံဂၤန့ၣ်တပာ်ဘၣ်တပာ်ဘၣ်, လၢဖုသုဘၣ်မၤစၢၤဖုဒီး, သုသ့ၣ်န့ၣ်လဲၤကြးဖုလံ, လဲၤကြးဖုန့ၣ် ပှၤတဝီဖိလၢအဂၤကျါထီၣ်လၢသ့ၣ်ခံလၢာ်ကၠီ နတဘံၣ်ဟးဖိလဲၣ်, အီ ဘၣ်ဃးလၢပှၤကညီလၢပျၢၤတရီန့ၣ် ဒီးဃ့ၢ်ဒီးဒီန့ၣ် ဝ့ၢ်ဒီးကွါသ့ၣ်ဟဲတုၤန့ၣ်, ဟဲတုၤန့ၣ်ကွၢ်နီၤ, ကျီသ့, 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 ဝ့ၢ်ဟဲဃီန့ၣ် ဝ့ၢ်ဟဲဃီလၢ အသုသ့ၣ်န့ၣ်, အီ မ့မ့ၢ်လၢကျီဝဲဖုဖးဒိၣ်န့ၣ် ဖုဖးဒိၣ်န့ၣ် ဝ့ၢ်ပှၤကျီန့ၣ် ပဲာ်တလီၤဆီဒီး တၢ်တဲဝဲဒံးဘၣ် အပဲာ်လၢနထံၣ်လၢနထံၣ်န့ၣ် တၢ်မ့ၢ်သးအကစၢ်န့ၣ် ဃ့ၢ်ဖိကွၢ်ဖိဒီဖိဒီးဒုးမၤဝဲတသ့ဒီး, တဘျီန့ၣ် မ့မ့ၢ်လၢဖးဘံၣ်ခိၣ်ဒီးဖးချိၣ်န့ၣ် ဝ့ၢ်ထီၣ်အိၣ်ညါမးတရၢန့ၣ်ဒီး တီၢ်လၢကျိန့ၣ် ဖူဖး, ဖူဖးနီၤ, အိၣ်ဝဲတပျ့ၤ, တပျ့ၤတပျ့ၤဝဲန့ၣ်, မ့မ့ၢ်လၢပှၤဒူဖိတဝီဖိလၢသ့ၣ်ခံတရၢန့ၣ် ဝ့ၢ်ဒီးကျိဒီးဝၣ်န့ၣ် ကဲခးဒိၣ်ဖုဧၢ ခး သုသ့ၣ်န့ၣ် ခိးအဲၣ်လီၤဝံတၢ်ဝံတၢ်နါတရၢန့ၣ် သီၣ်ညါမးကျီကျါ, ကျီကျါနီၤ ခးဝဲလၢကျိတဖိဘၣ်နၤဧၢ, တဘျီန့ၣ် ပှၤခံခိၣ်လိာ်သးဖဲန့ၣ်တဘ့ၣ်အမး, ဖုဖးဒိၣ်န့ၣ်ကွၢ်ဒီး ဝဲဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်, ဟဲက့ၤလီၤခီ ဟဲက့ၤလီၤခီ ပုၢ်တခီ နပှဲၤထံပှဲၤကီၢ်လီၤ, ဖုဆိကမိၣ်သးလၢတၢ်မနုၤမ့ၢ်အိၣ်လဲၣ်ဒီးပာ်အၢၣ်ဒီးတရၢ, ဝၣ်လီၤခီ တၢ်အူတၢ်ပီကၠိလီၤ, သုပကၠီၣ်န့ၣ်လၢကိာ်ဘိလိၤန့ၣ် ဘ့ၣ်လီၤနီတဂၤတဂ့ၤ, ဝၣ်သုသ့ၣ်န့ၣ် နာ်ဝဲဖုသးပှၢ်ပူၤန့ၣ်, တဘ့ၣ်အဖိန့ၣ် ဟဲက့ၤလီၤန့ၣ် ဝ့ၢ်အထးတၢ်ပှၤတဝီဖိတရၢန့ၣ် ဃဲၣ်ဒီပာ်ဧဲ ထးအုးထီၣ်ဝဲဒီန့ၣ် ဝ့ၢ်ကျီလီၤသးဒီးပှၤတရၢန့ၣ် သီၣ်ညါမးကျ့ကျါ, ကျ့ကျါနီၤ ဝ့ၢ်ကျီဒီးကျီ, ကျီနၤမ့မ့ၢ်လၢတၢ်သရၢန့ၣ်, ပှၤကျီနာ်က့န့ၣ် စုဖျိးခီၣ်ဖျိးန့ၣ် ဟဲက့ၤထီၣ်ဒံးလၢာ်လီၤ. ပှၤတဝီဖိတရၢန့ၣ် ဂ့ၢ်ဂ့ၤကနၤဧၢ, တၢ်ဝံတၢ်နါတၢ်တရၢန့ၣ် တၢ်ကျီဘၣ်န့ၣ်တဘၣ်နီတမံၤဘၣ်နီၤ, ဝ့ၢ်ကွၢ်လီၤသးဒုး ဆိကမိၣ်လီၤသးဒုး ဖးန့ၢ်ဝဲန့ၣ်, ပှၤတပျ့ၤ, တပျ့ၤတပျ့ၤဖဲန့ၣ်တဘ့ၣ်အဖိန့ၣ်, မၤသးလၢ ဖုဖးဒိၣ်န့ၣ်ကွၢ်ဒုး, တၢ်တရၢဒုး ယကဘၣ်စ့လီၤ, ယမ့ၢ်တစ့ဘၣ်ဒုးတလိၣ်ညါဘၣ်. အဖုဖးဒိၣ်န့ၣ် အဝဲဖှိးန့ၢ်ဝဲဒၣ်သ့ၣ်လၣ်အူဖဲန့ၣ်ခံကၠီ, သ့ၣ်မနုၤလၢ်သ့ၣ်မနုၤလၢ်သ့ၣ်ညါဘၣ် ဖှိးဝဲဖဲန့ၣ်ခံကၠီဖဲန့ၣ်, နဖးပျဲၢ်လၢတၢ်ကပၤန့ၣ် ရူးဒီးဝဲတၢ်အူတၢ်ပီနံနူ, နံနူနံနူတဘ့ၣ်အဖိန့ၣ်, ဖီအံၤဂီၤဖဲန့ၣ်န့ၣ်, ဝ့ၢ်အတၢ်ကဲထီၣ်ဝံၤလၢထိၣ်ဒိၣ်နၤဧၢ, ဝ့ၢ်ထိၣ်ဒိၣ်တရၢန့ၣ်တဘ့ၣ်တဘ့ၣ်န့ၣ်, နမ့ၢ်ကၠီဝဲကညီဒုး န့ၢ်ညါမးလၢသၢဂၤလွံၢ်ဂၤညါသု ထိၣ်တရၢန့ၣ်ဖးဒိၣ်ဆံး, အိၣ်တဘျီန့ၣ် ထိၣ်တရၢန့ၣ် ဟဲဂီၤယူၤညါဖိဖိဖိန့ၣ် ဝ့ၢ်ထိၣ်တရၢန့ၣ် ကၠီညါမးတၢ်ဝံတၢ်နါန့ၣ် ဝ့ၢ်ကၠီဝဲန့ၣ် ထုးကၢ်ချံဝဲန့ၣ်န့ၣ်, အဝ့ၢ်သံးန့ၢ်ကၢ်ချံပဲပံာ်ပာ်ဝဲဖဲန့ၣ်တဘ့ၣ်အဖိဒီး, ဘၣ်ဃးလၢတၢ်ဝံတၢ်နါတရၢန့ၣ် ပိၢ်ဖးလၢကၠီ နပိၢ်ဖးလီၤဒုး, ဟဲက့ၤထီထီၣ်က့ၤသးတန့ၢ်လၢၤဒီး, တဘျီန့ၣ် မ့မ့ၢ်လၢဖံသးပှၢ်န့ၣ် ဝ့ၢ် ဖံပှၢ်ကံန့ၣ် ရၤအံၤလီၤဖဲန့ၣ် နံၣ်တလဲဆံတလဲန့ၣ် ဝ့ၢ်ပဝံၢ်တၢ်, ဒၣ်ဝဲ ဒၣ်ဝဲ, တဘျီန့ၣ် ဖံသးပှၢ်န့ၣ်ဒွးန့ၣ်, နပှၤတရၢဒုး, ကကမွၤဒံး, ဖံသးပှၢ်တတူၢ်စိဒီးဘၣ် ပှၤလံတၢ်ကဲနၤတၢ်တဲဝဲ, တဘျီန့ၣ်မ့မ့ၢ်လၢ အသုသ့ၣ်ဒုးကနၣ်လီၤသး, နတၢ်ပလၢၢ်သဲကၢ်ဒုးကဘၣ်ဘၣ်လီၤ, ပတမံတဂဲၤလၢၤဘၣ်, ပကမွၤထံး, အမုၢ်ဒီးဘူးကဝါဒီးယလံ, ဝဲတဘျီန့ၣ် ဖံသးပှၢ်န့ၣ် ပျၢ်လီၤဝဲလၢအဘီၣ်သိၣ်ဖးသူတဒုနၤ, ဘီၣ်သိၣ်တဒုန့ၣ် ကဲဝဲဘီၣ်သိၣ်လၢ တၢ်အူတၢ်ပီအကၠိန့ၣ်, နဂ့ၢ်န့ၣ်, ဖံသးပှၢ်ခီၣ်ထိဝဲလီၤ, ဘီၣ်သိၣ်န့ၣ်ဟဲက့ၤညါ ကျူမူ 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 ကျူမူန့ၣ် ဝ့ၢ်ဟဲက့ၤန့ၣ် ဝ့ၢ်ပှၤဒူဖိတဝီဖိထံၣ်န့ၣ်, ဘီၣ်သိၣ်ဒုးတပြဲဘီၣ်သိၣ်ဘၣ်, တဘျီန့ၣ် ဝ့ၢ်ဝဲခးလၢကျိဒီးဝဲခးထီၣ်နၤ, ဝဲခးထီၣ်ဒုးဝဲတၢ်လၢသ့ၣ်ခံလၢာ်ကၠီ ပှၤတၢၢ်န့ၣ်, လၢဖးဘံၣ်ခိၣ်န့ၣ်, ဖးဘံၣ်ခိၣ်န့ၣ် ပှၤဘၣ်ဒီးတၢ်တဲဝဲ, တူၢ်ဘၣ်ခီၣ်ဘၣ်ထံးဘၣ်တၢ်ကဲဘျီဒီး ကစၢ်န့ၣ် ဘၣ်ဒီးတၢ်ဆီၣ်လီၤသူၣ်ဆီၣ်လီၤသးပျံၤသီၣ်တဲာ်လံအသိး, အဝဲကွၢ်ဃီၤဝဲဖုမဲာ်နၤ, တၢ်တဲအီၤဖုဧၢ, နတၢ်အံၤန့ၣ်တၢ်ညၣ်လီၤ, တၢ်ဆီၣ်လီၤသူၣ်ဆီၣ်လီၤသးတဘျီညါဒ်ဆိကမိၣ်အပျံၤသီၣ်တဲာ်လံ, ကဲဒၣ်ဒၣ်ခွါ, ကွၢ်ထွဲဖုမ့ၢ်ဂ့ၤနီၤ, ဖးပျဲၢ်ဘ့ၣ်လီၤဝဲကျိဝးထၢၣ်မီၤန့ၣ်, ဟ့ၣ်တၢ်ဒီခွါ, ဟ့ၣ်ယၤနဒီတၢ်အူတၢ်ပီဘ့ၣ်န့ၣ်လံထံၣ်, အဝဲဟ့ၣ်ဃီၤဝဲဒၣ် ဘၣ်ဃးလၢဒီတၢ်အူတၢ်ပီလၢအဖုပာ်န့ၢ်လၢအထၢၣ်ပူၤတဘ့ၣ်န့ၣ်, ဖးချိၣ်န့ၣ်ဟ့ၣ်ဃီၤဝဲဖးဘံၣ်ခိၣ်န့ၣ်, အဖးဘံၣ်ခိၣ်န့ၣ် ဆီၣ်ဝဲလၢအယီၢ်ဒ့လီၢ်ခံန့ၣ်, ဃဲ ခလံထီၣ်ထဲကူန့ၣ်, တဘျီန့ၣ် ဖးပျဲၢ်တဲဝဲဒၣ် ကဲတၢ်ဒီဖုဧၢ, တဘျီအံၤန့ၣ် ယဆီၣ်လီၤယသးတကဲလၢၤဘၣ်, ယကဖီတၢ်တပှၢ်တၢၢ်, အိၣ်ဝဲတဘ့ၣ်အဖိန့ၣ် ဘီၣ်သိၣ်ဒ်န့ၣ် ဟဲတၢ်ဖိဃီန့ၣ်, နဖးဘံၣ်ခိၣ်သ့ၣ်ညါလီၤသးလၢပံကျၢၤ, ဝ့ၢ်ခံခီၣ်ဒီးဘီၣ်သိၣ်ဒ်န့ၣ် တပျ့ၤဒီးတပျ့ၤ တပျ့ၤဒီးတပျ့ၤ, တ ပျ့ၤ တပျ့ၤဝဲန့ၣ် ပှၤတၢ်န့ၣ် ဝ့ၢ်ပှၤဒူဖိတဝီဖိကွၢ်ဝဲန့ၣ် မ့ၣ်အူတၢ်မ့ၣ်အူဖးဒိၣ်န့ၣ် ကပီၤဖျိဖးယံာ်ညါယံာ် ပှၤဒူဖိတဝီဖိကွၢ်ဝဲဘၣ်ထံးထံးန့ၣ် ဖါဘံၣ်ခိၣ်န့ၣ် ဝ့ၢ်ကွၢ်ဝဲတလီၤဂာ်လၢပှၤကူပှၤကညီဘၣ်နီၤ, ကွၢ်ဝဲလီၤဂာ်လၢတၢ်အုးဖးဒိၣ်တဒီဒုန့ၣ် နတၢ်အုးန့ၣ်တီၢ်ပျံၤန့ၣ်, အမ့ၢ်လၢ ဖုဖးဒိၣ်နကွၢ်တၢ်န့ၣ်ဒီး ဟဲဒ်န့ၣ်ဖုလံ, လၢန့ၣ်နသကိးခွါနကၠီယါဝဲဖးန့ၣ်ဒီး နမ့ၢ်ဘၣ်သးလဲၤမၤစၢၤန့ၣ် လဲၤမၤစၢၤန့ၣ်, တၢ်တဲအီၤဖု တလိၣ်ယလဲၤမၤစၢၤဘၣ်လဲၣ်, ယကၠီန့ၣ်မၤဝဲတဂၤနၢၤလီၤပှၤဖးန့ၣ် ပှၤပ့ၢ်ပှၤချ့ပှၤမၢၤ နသုသ့ၣ်န့ၣ်ကွၢ် ဝ့ၢ်ဖါဘံၣ်ခိၣ်န့ၣ် ခံခူဒီးခံခူခံခူ ဝ့ၢ်တၢ်ဘီၣ်သိၣ်တဒုန့ၣ် ဝ့ၢ်ကၢဝဲန့ၣ် ကၢဝဲတၢ်တဲဝဲဘီၣ်သိၣ်တဒုန့ၣ် တၢ်သံထီၣ်ထီၣ်ဘၣ်လီၤန့ၣ်န့ၣ်, နဖါပျဲၢ်န့ၣ် ဘီၣ်သိၣ်ဖီဘၣ်န့ၣ် တဘၣ်န့ၣ်နီတမံၤ တဘၣ်ဖိန့ၣ်, ဖါပျဲၢ်ထုးထီၣ်လၢ ဒီးတၢ်အူတၢ်ပီန့ၣ် အလီၢ်ခံန့ၣ်, နလၢဘီၣ်သိၣ်န့ၣ်ကဖီန့ၣ် ဖါပျဲၢ်တၢ်ဂီၤဝဲတတီၤ ခံန့ၣ်ဘီၣ်သိၣ်အသးန့ၣ် အိၣ်လၢဖါပျဲၢ်ဆူဃီၤဝဲဘီၣ်သိၣ်အသးထံၣ်န့ၣ် ဘီၣ်သိၣ်န့ၣ် ကီးပာ်သိဝဲတထံၣ်န့ၣ် လီၤကလၢာ်လၢပှၢ်ပူၤန့ၣ်, အဆူဝဲဖဲန့ၣ်တထံၣ်, အဘီၣ်သိၣ်န့ၣ် တတူၢ်စိဒံးဘၣ်နၤ ပှၤဖါပျဲၢ်ဆူဒီး ဆူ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 န့ၣ် ဘီၣ်သိၣ်န့ၣ်ရံးလီၤမးမ့ၢ်လၢဘၣ်အိၣ် ဖါပျဲၢ်န့ၣ် တၢ်ဒီးဝဲခွါ, ဟဲကၠီယၤကျိတထံၣ်, မၤလၢကျိချံတၢ်အူတၢ်ပီနီၤ, တဘျီန့ၣ် ပှၤဟ့ၣ်လဲၤဟ့ၣ်အီၤအပုၢ်န့ၣ်, အတကိးခွါဖးချိၣ်န့ၣ် လဲၤဟ့ၣ်အီၤကျိန့ၣ် အကျိန့ၣ် တၢ်အူတၢ်ပီချံဧါ, ဖါပျဲၢ်ပာ်ညိၣ်လီၤဝဲတတီၤ, ခဲန့ၣ်ဘီၣ်သိၣ်ဖးသူတဒုန့ၣ် ခိၣ်တိသးန့ၣ်, နအံၤနကဟဲတဘၢဘၢ ကွၢ်လံ အီၣ်ယကျိချံတထံၣ်, ပာ်ညိၣ်လီၤဝဲတတီၤ, ခိၣ်သးဃံဘူးတံၢ်လံဒီးဘူးတံၢ်လံန့ၣ်, ဖါဘံၣ်ခိၣ်ခွဲးလီၤတထံၣ်န့ၣ် ကျိပီဒီးဖဲန့ၣ်တထံၣ်လံနၤဧၢနၤ ဒီးတုၤလၢကျိပီဒီးထံဃီန့ၣ်, ဘီၣ်သိၣ်ဖးသူတဒုန့ၣ် ဝ့ၢ်ကိးပာ်သူငွဲလိာ်ဝဲဖဲန့ၣ် ချုးတထံၣ်ဒီးခံထံၣ်န့ၣ်, ပီဒီးညါမးဖဲန့ၣ် ထီ လၢပီဒီးထံၣ်န့ၣ် ပှၤတၢ်ကဲထီၣ်လၢ တၢ်ဂီၤဖိတဒု, အတၢ်ကဲလၢတၢ်ဂီၤဖိတဒုန့ၣ်လီၤ, တဲဖဲန့ၣ်ဟးဂီၤလၢာ်ကၠီ နပှၤကၠိဆူၣ်ခးအီၤလၢဘူးတံၢ်လံန့ၣ်, အိၣ်ဖံသးပှၢ်န့ၣ် တၢ်တဲဝဲလၢ အဟံၣ်အဃီန့ၣ် ဖျီတဆ့ခိၣ်မးဖူန့ၣ်, ဝ့ၢ်တဘျီန့ၣ် ဖံသးပှၢ်န့ၣ် ကိာ်ပူၤန့ၣ်လီၤလၢတဘျုးထံ, အတူၢ်ဝဲတန့ၢ်လၢၤဘၣ်, ပလၢၢ်ဘၣ်ဒ် နပှၤဟဲဒုး တမ့ၢ်ပှၤဖိသၣ်ထးမတၤအံၤစံးပျဲၢ်ဘၣ် ဟဲတၢ်တီၢ်ဖျဲၣ်ဖုလံ ဟဲဖံလံ, လၢပှၤဟဲကျါန့ၣ် လဲၤကွၢ်ကၠိဆူၣ်ဖဲလဲၣ်ဂၤလဲၣ်, တဲပျးဝဲလၢတၢ်သးပှၢ်န့ၣ် ကန့ၣ်ကန့ၣ်, တၢ်တဲအီၤ မ့ၢ်ကဲန့ၣ်ဒုး နပတပူၤလၢၤဘၣ်, ဘၣ်ပျီစခါပျီစခါဘၣ်ပျီအ့ၣ်ဒြဲၤလီၤ, ကဲ ဖိသ့ၣ်လံၤသ့ၣ်, သုဟးကွၢ်မၤပျုၤသုကနၣ်ဟုၣ်ပျုၤမတၤလဲၣ်က့ ကတီၤထီၣ်တၢ်ဖိတၢ်လံၤတၢ်ကူတၢ်ကၤဒ် မုၢ်ဝါထီၣ်မဲာ်တၢၢ်ဒုးပဘျိလီၤ. အသုသ့ၣ်န့ၣ် ပှၤပာ်လီၤသးလၢ ကပျီဝဲတၢ်လီၢ်တၢ်ကျဲ, ဖုသးပှၢ်သရၣ်ဖးဒိၣ်သ့ၣ်ညါချုးဝဲအံၤ, လံၤဖိဧၢ, အဝဲတလိၣ်ညါဘၣ်ဘၣ်ဒီး ပှၤတရၢန့ၣ်မၤပှၤတနၢၤဘၣ်ဒီးကပျိ နကဲပကမၤလၢချ့, ဟဲတၢ်တဲအီၤဖဲလဲၣ် လံၤဖိသ့ၣ်ပှၤဖိသ့ၣ်ဟဲက့ၤလီၤ, ကဲသုဘၣ်ဒိဘၣ်ထံးအိၣ်တဂၤဂၤ, ပှၤတဲအီၤဖု အိၣ်နီတဂၤဘၣ်, မ့ၢ်တအိၣ်နီတဂၤဘၣ်န့ၣ် ပကလူၤလီၤ ပကလဲၤစံၣ်လၢချ့လီၤ, ပကလွဲလၢတဝီတဖျၢၣ်န့ၣ် နပကလဲၤစ့လီၤ. တဘျီန့ၣ်ဖုသးပှၢ်န့ၣ် ကဲတၢ်တဲအီၤလံၤဖိသ့ၣ်ပှၤဖိသ့ၣ်ဧၢ, ပမၤယံာ်မၤနီၢ်သးတသ့ဘၣ်, ကယဲၢ်မ့ၢ်လၢတဂၤလၢတၢ်သ့တၢ်ဘၣ်အိၣ်ဒီး ပကသူလီၤ. တဘျီန့ၣ်ပှၤ ဒံၣ်ဖိဖိလံၤတရၢန့ၣ်ဟဲက့ၤလီၤန့ၣ် နဖုသးပှၢ်န့ၣ် မၤန့ၢ်ဝဲသွံၣ်လးဖဲန့ၣ်တလိၣ်, ကဲ ဟဲဒိးလီၤသုခီၣ်ညါသးဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်, တကမၤန့ၢ်နသုဒ်သိးလၢ သုစံၣ်ကချ့အဂီၢ်န့ၣ်, ပှၤဖုသးပှၢ်ထုးဒီးဝဲသွံၣ်လးဖဲန့ၣ်တလိၣ်န့ၣ်, ကွဲးန့ၢ်ဝဲဒီးပှၤဒူဖိတဝီဖိတရၢန့ၣ် အခီၣ်ဒ့လၢ အ့ကွဲးတၢ်အူတၢ်ပီန့ၣ် ကွဲးဝဲခံခီခံခီခံခီ တၢ်ခီၣ်ခံခီဒီးကဘၣ်ကွဲးခံခီန့ၣ် ကွဲးဖဲန့ၣ် တၢ်ဂၤ 10 န့ၣ် ပှၤကွဲးဝဲလၢကျါ, ကဲ တဘျီညါန့ၣ် တလိၣ်သုဒိးခီၣ်ဖံးခီၣ်ဘျီဘၣ်. နာ်က့န့ၣ် အတၢ်ဒုးတၢ်ထုးအိၣ်တမံၤလၢ သုတဘၣ်သ့ဃၢၤသုခီၣ်ဒ့ဘၣ်. နီၢ်တၢ်ဂ့ၢ်တၢ်ကျိၤမ့ၢ်စ့မးဒီး သုမ့ၢ်ဘၣ်သ့ဃၢၤသုခီၣ်ဒီး သုသ့ဃၢၤသုလီၤ. သုမ့ၢ်သ့ဃၢၤဃဲဒီး သုကသံၣ်တမၤလၢၤဘၣ်. သုစံၣ်ကချ့ သုတလီၤဘှံးဘၣ်. ပှၤခးချ့တသးလၢဘၣ်ဘၣ်န့ၣ် ပှၤဒူဖိတဝီဖိတရၢန့ၣ် ပှၤကဲန့ၣ်လဲၤမးဖျါ ပှၤဖုသးပှၢ်ကိးကထၢခံန့ၣ် ဖုလံ လူၤဒံး, ဖါဘံၣ်ခိၣ်ဒီးဖါချိၣ်နာ်က့န့ၣ် နဆါအဲၣ်ဒိးဝဲကျိတၢ်ကပၤန့ၣ်ဒီးဒီန့ၣ်, လီဝဲတထံၣ်န့ၣ် ခံကဒီးပံာ် မ့မ့ၢ်လၢ ဖုသးပှၢ်န့ၣ် အိၣ်တ့ၢ်လၢလီၢ်ခံန့ၣ် ပှၤဖးပျဲၢ်ဆိကမိၣ်ဝဲဒၣ် နဘၣ်ဃးလၢပှၤဟီၣ်ခိၣ်ဖိလၢမၤဝဲတၢ်အူတၢ်ပီလၢအသူဒုးကဘၣ်စ့လီၤ. တချုးလၢမုၢ်ဝါမးန့ၣ် လွဲၢ်ကတုၤန့ၣ် ဖုဖးဒိၣ်န့ၣ် အဝဲထုးဒီးဝဲ တၢ်ဘိၣ်ဖိလၢအထၢၣ်ပူၤတဘိၣ်ဖိ တၢ်ဘိၣ်တဘိၣ်န့ၣ် ဖးဒိၣ်ဖိညါက့ၤ အဝဲထုးဒီးဘၣ်လီၤဝဲဃ့ၢ်ဃ့ၢ်န့ၣ် အတၢ်အိၣ်လၢကဆီထံတဒုနၤဧၢ, အတၢ်အိၣ်လၢကဆီထံတဒုန့ၣ် ဃ့သံဃ့ဖးလၢာ်လံ ဘိၣ်ဝဲပာ်ဝဲကၢ် နၤဒီးတဘျီန့ၣ် ဖုဖးဒိၣ်န့ၣ် ပှၤပၢတံၢ်ဂၤလၢ အစုဒဲဒိၣ်န့ၣ် ရူဒီးဝဲတၢ်အူတၢ်ပီလံ နရူဝဲညါတၢ်အူတၢ်ပီန့ၣ် နံၤနူ နံၤနူနံၤနူတဘျီဖိန့ၣ် အူဃာ်ဖှၣ်လၢအူဃာ်ဝဲဖဲန့ၣ် ပှဲၤထီၣ်သၢဘီန့ၣ် ကလံၤန့ၣ် ဟဲအူညါမး တဘျီဖိနၤ လၢအမဲာ်ညါန့ၣ် ပာ်အၢထီၣ်လၢကဆီထံဖးကရၢ်ဒုန့ၣ် အကဆီထံဒုန့ၣ် ကဲဝဲတၢ်အူတၢ်ပီကၠိအဃိန့ၣ် ပှၤနဲသိးကဆီတဒုညါက့ၤ ကဲဖုလံ နမ့ၢ်ကဆီထံလၢဂံၢ်ဆူၣ်ဘါဆူၣ်တၢ်စိတၢ်ကမီၤလၢအဆူၣ်လီၤ. ယကိးနၤအံၤန့ၣ် ယကမၢနလဲၤမၤလီၤပှီၢ်ကယၤပှၤဟံၣ်ပှၤဃီတထံၣ် နပှၤတရၢန့ၣ် ကဲဝဲပှၤဝံပှၤနါ ကဲ ကိးလီၤ ကဆီထံဒုန့ၣ် ကိးလီၤဝံၤန့ၣ် ဖးပျဲၢ်ဒီထီၣ်ဝဲလၢကဆီထံတဒုန့ၣ်အခိၣ် အဒီးဒီပုၢ်ဒီဝဲၢ်ဘၣ်စ့ပၠးတကဲးဖိ တၢ်လၢကဆီထံန့ၣ် နဲဝဲဒၣ်ယုၢ်သုးဖိဖိတဒုလီၤနီၤ တဒိၣ်ဘၣ် ကဆီထံအနီၢ်ကီၢ်န့ၣ် ဘၣ်ဆၣ်သနာ်က့န့ၣ် ခီဖျိလၢတၢ်အူတၢ်ပီကၠိအဃိန့ၣ် နအဝဲဒိၣ်နၤဧၢ, ဖုသးပှၢ်န့ၣ်ဒိးဝဲသ့လီၤ. အဘၣ်ဒီးဖုသးပှၢ်န့ၣ် ကမ့ၢ်သရၣ်လၢဆူၣ်ဖးဒိၣ်တဂၤညါ, တၢ်လၢကဆီထံန့ၣ်နီၢ်ကီၢ်ပံတန့ၣ် ဖီလီၤနာ်က့န့ၣ် တၢ်စိတၢ်ကမီၤဆူၣ်မးနၤဧၢ, အဂဲၤတပှၢ်တၢၢ်ထံန့ၣ် ထံကဒုဒီဘိ, မ့ၢ်မ့ၢ်တမ့ၢ်သ့ၣ်ညါဘၣ်, ပှၤတဲဝဲကန့ၣ် ယတဲကန့ၣ်က့လီၤ. နာ်က့ဒ်ယဆိကမိၣ်နီၢ်ကီၢ်လီၤ, ကဆီထံဧၢ နကနၣ်လၢအမံၤန့ၣ် ပှၤတဘျီန့ၣ် ပှၤကဆီထံန့ၣ် လဲၤကယၤ ကျိကျိဝ့ၢ်လွဲ လွဲလွဲတဘ့ၣ်အဖိန့ၣ်, တချုးမုၢ်ဝါန့ၣ် လဲၤစံးန့ၣ် ဝဲဖုဖးဒိၣ်န့ၣ် လဲၤတုၤန့ၣ်ကွၢ်လီၤဟု, လၢန့ၣ်ပှဲၤကံပှဲၤကီၢ်ဝ့ၢ် ပှၤကျီလီၤပှၤသး ပှၤဒၢအုးလီၤပှၤသး ပှၤထိပှၤမၤဒၢးလီၤပှၤသးန့ၣ် ဝဲပှၤတဝီဖိတရၢန့ၣ် ဝၢ်လီၤကျီဝဲ မ့ၢ်မုၢ်လံမုၢ်ပှၢ် ဆၢဘံၣ်ဆၢဃာ် ဒံးဆံးဖိဃာ် ဖိဒံဖိသၣ်ကျီသံဝဲကလါ အမ့ၢ်လၢဖံသးပှၢ်န့ၣ် ကတီၤတၢ်ဖိတၢ်လံၤတဝံၤဒီး ဟ့ၣ်, ဝဲလီၤတူၢ်သံတဖဲခိၣ်ပၢ်လီၤ, ဝဲပျဲၢ်ဖိသ့ၣ်, ကျီသံကျီသံ, ဝဲဝၢ်လီၤကျီလံ, ကျီဒီးကျီ, ကျီဒီးကျီ, ဝဲဖံသးပှၢ်န့ၣ် တၢ်တဲဝဲဝဲ တဲတသ့လၢၤဘၣ်. နကစၢ်န့ၣ် လၢဟံၣ်ပူၤန့ၣ် အိၣ်ဝဲတသ့တဘၣ်လၢၤဘၣ်. အပျဲၢ်တရၢန့ၣ် ကျီကျီလၢ အပျဲၢ်ဖါတံၢ်တဂၤန့ၣ်, အပျဲၢ်ဖါတံၢ်န့ၣ် တီနီၢ်ကီၢ်လၢ ဖါချိၣ်န့ၣ်, ဖါချိၣ်ကွၢ်ဒီး နတၢ်တဲအီၤ ပျဲၢ်ဖါတံၢ်, တဘျီညါယတိၢ်နၤလၢနကစၢ်လံမး, ကဲ, နကပ့ၢ်ဆံးပ့ၢ်လဲၣ်. ဖါတံၢ်န့ၣ် ရူးဒီးကီးတၢ်အူတၢ်ပီ, လၢရူးဒီးကီးတၢ်အူတၢ်ပီတဘ့ၣ်အဖိဒီး ဖျါဆံးမဲာ်တထံၣ်ဖိလဲၣ်, ကိာ်ဘိန့ၣ်သီၣ်ယၤမး နမၤသ့ဒ်လဲၣ်. ဖါချိၣ်ကွၢ်ကီးမဲာ်နံၤနီၤ, ဖဲလဲၣ်ဖါတံၢ်, နကိာ်ဘိသီၣ်တဲာ်ခဲလီၤ နသ့ၣ်ညါလံဧါ. တၢ်အံၤပှၤဖိသၣ်ဒိၣ်ထီၣ်လၢခံ ပှၤသးပှၢ်တဲဝဲတၢ်စူၤလၢညါတၢ်စူၤဆံး, တၢ်စူၤခဲအံၤဆိကမိၣ်ထံနီၤ, နဆိကမိၣ်ဆံးပှၤဖိသၣ်ခဲမ့ၢ်ဧါ, ဝဲတရီအံၤန့ၣ် ပပ့ၢ်မး တၢ်ဘၣ်ဃးလၢတၢ်ဒုးတၢ်ယၤန့ၣ်, တၢ်ဂ့ၤတၢ်ဝါလၢပာ်သူဝဲလၢတၢ်အူတၢ်ပီကၠိလိၣ်ဖျါဆံးမဲာ်ဘၣ် တၢ်တဲအီၤဖါတံၢ်, လၢခံတဂၤတိၢ်နီၢ်ဃာ်, တလိၣ်ဖျါဆံးမဲာ်ဘၣ်, ဖျါဆံးမဲာ်ဒုးသဒံလီၤတိၢ်လီၤ. ဖါချိၣ်န့ၣ်ဖျဲၣ်တဖျဲၣ်န့ၣ်တလီၤဆီ ဒီးလီဝါဒံးဘၣ်, တၢ်အူတၢ်ပီကၠိလီၤ. နတၢ်တဲဝဲတၢ်လၢတၢ်အူတၢ်ပီန့ၣ် အဂ့ၤဝဲအၢအိၣ်, တၢ်အၢနသူဝဲလၢတၢ်ဂ့ၤသ့, တၢ်ဂ့ၤန့ၣ်ပှၤသူဝဲလၢတၢ်အၢသ့လီၤ. အဃိန့ၣ်တၢ်လၢတၢ်အူတၢ်ပီန့ၣ် အဂ့ၤဂ့ၤအအၢဂ့ၤန့ၣ် ဒိးသန့ၤထီၣ်သးလၢပှၤသူဝဲတဂၤန့ၣ်လီၤ. ပှၤတဘျီန့ၣ် မ့မ့ၢ်လၢဖံသးပှၢ်န့ၣ် ဝဲအိၣ်ဝဲတသ့လၢၤဘၣ် ကစံးဒီးစံၣ်လီၤလၢဒၢးခီၣ်ထံးတဘူးလၢၤဘၣ်. နတဘျီန့ၣ် ရူးဒီးဝဲတၢ်အူတၢ်ပီန့ၣ်, ပှၤရူးဒီးဝဲတၢ်အူတၢ်ပီန့ၣ် မ့ၢ်ဘၣ်ဃးလၢအပျဲၢ်တရၢန့ၣ် မ့ၢ်ပှၤကျီလၢဃဲၤတနုာ်ဘၣ် ကျီလၢခွါတနုာ်ဘၣ် တဘျီဖိန့ၣ်, နဖါဘံၣ်ခိၣ်ဒီးဖါချိၣ်န့ၣ် စ့လၢကျါ, ပှၤကျီလၢဒီယိယိတနံၣ်ဘၣ်, ပှၤကျီလၢဃဲၤယိယိတနံၣ်ဘၣ်, တၢ်မ့ၢ်သးဖါချိၣ်န့ၣ် အဝဲအိၣ်ဒီးဒီတၢ်အူတၢ်ပီဘ့ၣ်န့ၣ်လီၤဒုး, လၢဖါဘံၣ်ခိၣ်ဟံးအတၢ်ဘ့ၣ်န့ၣ်, အဝဲဆဲးဝ့ၤဝီၤဒီးဒုးတၢ်ပှၤတရၢန့ၣ်သံလၢ, မ့မ့ၢ်လၢပှၤဒူဖိတဝီဖိလၢကသံၣ်ကသီကၢ်တရၢန့ၣ်ဒုး, နပှၤတဝီဖိကျီသံအီၤကျါ, စံၣ်ပူၤနီတဂၤဘၣ်နီၤ. တဘျီဒ်န့ၣ် မ့မ့ၢ်လၢဖုသးပှၢ်န့ၣ် ဟဲလီၤတုၤန့ၣ် ဝ့ၢ်ဒီးကဆီဖါကရံးန့ၣ် ဝ့ၢ်ဟဲထးညါမး ပှၤဒၢးပှၤဟံၣ်ပှၤဃီန့ၣ် လီၤပှီၤလၢာ်ကၠီ တပျ့ၤ တပျ့ၤတပျ့ၤလီၤဒုး ဖံသးပှၢ်န့ၣ် အဒံၣ်အဖိအဖိအလံၤသံလၢာ်ကျါ တဂၤမးတအိၣ်တ့ၢ်ဘၣ်ဒၢးန့ၣ် လီၤပှီၢ်လၢာ်ကၠီ အိၣ်တ့ၢ်ခဲန့ၣ်အဒၢးတဖျၢၣ်န့ၣ် တဘံၣ်အဖိန့ၣ် ပှၢ်ဖံသးပှၢ်န့ၣ်မၤတၢ်တသ့လၢၤ ပှၢ်တၢ်အူတၢ်ပီအိၣ်နာ်က့ကနၣ်လီၤသးစံၣ်တပူၤလၢၤဘၣ်ဘၣ်, ဃ့က့ၤတၢ်သးကညီၤန့ၣ် နတဘျီန့ၣ် ပှၢ်ဃ့တၢ်သးကညီၤန့ၣ် လၢတဝီသးပှၢ်န့ၣ် တၢ်တဲအီၤ တၢ်တဲအီၤဖံဧၢ, ပသူၣ်ကညီၤပသးကညီၤနၤတသ့ဘၣ်. နမၤသံညါမးပှၤဒူဖိတဝီဖိဒုးထီၣ်ဘးလၢအဂၤလၢအဆံ, အဃိန့ၣ် ပသးကညီၤနၤတသ့ဘၣ်. ပှၢ်ဖံသးပှၢ်န့ၣ် မၤတဘၣ်နၤတဘျီန့ၣ် ပှၢ်ကဘၣ်ဟံးမူဒါဒီးတဝီသးပှၢ်, တဝီသးပှၢ်ယၤဒီးဝဲဃဲးလၢဘၣ်ဘၣ်န့ၣ်, ဖးပျဲၢ်ယၤလီၤညါမး ဖံသးပှၢ်ကီၢ်ချၢခံန့ၣ် ထုး တၢ်တနုာ်နၤ, ပှၢ်တနုာ်လီၤဒုး အကစၢ်ညါပှၢ်လီၤဒုး တၢ်တဲဝဲကသူၣ်ဂဲၤဒုးသူၣ်ဂဲၤဝဲတနုာ်လီၤဘၣ် ပှၤကျီတနုာ်, ပှၤကျီတဝီတနုာ် ခံဝီတနုာ်, ဟဲ လ့လ့လ့ တကမွၤထံ, တဘျီန့ၣ်န့ၣ် ဖးချိၣ်န့ၣ် လဲၤဟံးဃီၤဝဲ ပှၤတၢ်လၢဆၢၣ်ပှၤလၢပျၢၤလၢညါယါတိၢ်ဒီး ဘၣ်ဆၢၣ်ဖးဒိၣ်နၤ, လဲၤဟံးလၢ ဆၢၣ်ဘိတဘိနၤ, ပှၢ်ဖးချိၣ်န့ၣ်ရူးလီၤဝဲတၢ်အူတၢ်ပီနံၤနူ, နံၤနူ နူအိၣ်ဖှၣ် ကဲတဝီသးပှၢ်ဖးတံၢ်, နမွၤလၢထံ, တဘျီန့ၣ် တဝီသးပှၢ်ယၤလီၤညါမး ဖံသးပှၢ်ကီၢ်ချၢခံန့ၣ်, နပတဒါလီၤဝဲလၢဆၢၣ်ဘိန့ၣ်, ထုးန့ၣ် ထုး, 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 ရံလီၤမးမ့ၢ်န့ၣ်ဘၣ်အိၣ်, ဝဲဝဲယၤကီၢ်ချၢခံန့ၣ် ကီၢ်ချၢခံလီၤဖျဲး, ပှၢ်တုၤလၢဖံသးပှၢ်န့ၣ်သံလီၤဒ်န့ၣ်, နအလိၤန့ၣ်န့ၣ်, ဘၣ်ဃးလၢတၢ်ကသွံကဖးထီန့ၣ် ဟဲထီၣ်ညါမးသူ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  ဒ်ဝ့ၤဒ်ဝီၤလီၤမးနၤ, ပှၢ်တၢ်အၢတၢ်သီကၠိဟးထီၣ်လၢာ်လံ, ပှၢ်တဘျီန့ၣ်, ပှၤဒူဖိတဝီဖိဒီးန့ၣ် ကွၢ်ထီၣ်ဝဲဒၣ် ဖုဖးဒိၣ်မဲာ်နၤ, တၢ်တဲအီၤဖု, နပကဘၣ်မၤဒ်လဲၣ်, ဖုဖးဒိၣ်တဲဝဲဒွဲၣ်ဒီးခဲလၢာ်, ကအုဒီးခဲလၢာ်တဝီဖျၢၣ်န့ၣ်, နတၢ်တနံၤန့ၣ်န့ၣ်, ပှၤကအုထီၣ်ဝဲတဝီ ပှၤဒူဖိတဝီဖိလၢသံတရၢန့ၣ် ပှၤကုၢ်ထီၣ်ဝဲလၢာ်ကၠီဖဲလံန့ၣ်, တုၤလၢပှၤကုၢ်ထီၣ်ဝဲဝံၤန့ၣ်, ပှၤစ့ဝဲလၢာ်ကျါ, မ့မ့ၢ်လၢဖုဖးဒိၣ်န့ၣ်, ရူးဒီးက့ၤတၢ်အူတၢ်ပီဒီး, မၤလီၤမၢ်ဝဲကဆီထံတဒုန့ၣ်ဝံၤန့ၣ် အတၢ်က့ၤဝဲလီၤက့ၤလၢအမိၢ်ပှၢ်ပူၤဒီး ဆွံလီၤက့ၤလၢအထၢၣ်ပူၤန့ၣ်, ဝံၤပှၤဒူဖိတဝီဖိကွၢ် အ့ၣ် ဖုသးပှၢ်မၤကဆီသ့ယံာ်မုၢ် ပှၤတကးက့ၤကးကူအီၤက့ဘၣ်. တဘျီန့ၣ်န့ၣ် မ့မ့ၢ်လၢအလံၤခွါခံန့ၣ်ခံဂၤဒီးကွၢ်ဒီး, ဖုဖးဒိၣ်အိၣ်ဒီးတၢ်ဂ့ၤတၢ်ဝါဝဲဒုးဘၣ်ဒီး မုၢ်နံၤမုၢ်သီမ့ၢ်တုၤဒုးကဟ့ၣ်လီၤမၤဒီး, မ့ၢ်ဟ့ၣ်လၢယၤသ့ၣ်ကယဲၢ်, မ့ၢ်ဟ့ၣ်လၢယပုၢ်ဒ့ ယသကိးခွါဖးချိၣ်သ့ၣ်ကယဲၢ်လီၤ. သုသ့ၣ်န့ၣ် တၢ်ဒူၣ်တၢ်ဆၢတအိၣ်ဘၣ်. မ့ၢ်န့ၢ်ဝဲတဂၤန့ၣ် န့ၢ်ခံဂၤဒဲးလီၤ. တဘျီန့ၣ်န့ၣ် လၢတၢ်သူၣ်မံသးမုာ်အပူၤန့ၣ် သုသ့ၣ်န့ၣ် ဟဲက့ၤဝဲလၢအဟံၣ်အဃီန့ၣ် နကဲတၢ်အုးလၢဒူဖိတဝီဖိန့ၣ် ဝ့ၢ်တဲပၠးဝဲပှၤဒူဖိတဝီဖိန့ၣ် ပှၤသူၣ်မံသးမုာ်ကျၢၤသးဒါ, ဟးအူဟးလိာ်တၢ်မဲာ်ဆူၣ်ကျၢၤသးဒါ, ဟးမၤသံမၤဝီပှၤကူပှၤကညီကျၢၤသးဒါ, ပှၤစံၣ်ကျၢၤသးဝဲအသုသ့ၣ်န့ၣ် တဘျီန့ၣ်န့ၣ် ပှၤဒူဖိတဝီဖိတရၢန့ၣ် တဲတသ့လၢၤဘၣ်နၤ ပသးခုသူၣ်မံသးမုာ်တၢ်အိၣ်မုာ်အိၣ်ခုၣ်က့ၤဝဲန့ၣ် ဖးချိၣ်ဒီးဖးဘံၣ်ခိၣ်ဒီး အဖုဖးဒိၣ်န့ၣ် အိၣ်ဝဲဖဲန့ၣ်ထီၣ်ဘးခံသီ တၢ်လီၤတိၢ်လီၤဆီဒီးဘၣ်န့ၣ် တၢ်တဲလံၤဖိပိာ်ဖိသ့ၣ် ဖုကက့ၤလီၤ. ပဝဲပှၤစံးဘျုးစံးဖှိၣ်ဃီၤဘၣ်သုသ့ၣ်န့ၣ် တဲတသ့လၢၤဘၣ်. တၢ်တဲအီၤတမံၤဂ့ၤတမံၤဂ့ၤဒီး လၢခံသုမ့ၢ်လိၣ်ဘၣ်လီၤဒီးန့ၣ် လဲၤအိၣ်ကိးပှၤသ့လီၤ. နတလိၣ်သုဘၣ်က့ၤဆှၢဘၣ် ပကစၢ်က့ၤဒၣ်ဝဲသ့လီၤ. ပအိၣ်ဒီးပစုဒီးပခီၣ်ဒီး ပှၤစံးဘျုးစံးဖှိၣ်ဝံၤန့ၣ် ပှၤကလီၤလီၤဝဲဒၣ်ဖုဖးဒိၣ်ဧါန့ၣ် ကိးဂၤဒဲး သ့ၣ်ညါလၢဖုသးပှၢ်ဂဲၤမ့ၢ်တၢ်ဂ့ၤတၢ်ဝါအဃိန့ၣ် မ့ၢ်လၢပှၤဒူဖိတဝီဖိတရၢန့ၣ် တၢ်တဲဝဲဘၣ်ဃးလၢအခီၣ်ဒ့လၢစံာ်ပျဲၢ်တခါန့ၣ် အသုသ့ၣ်သ့ဃၢၤလီၤဒုးအတၢ်လီၤမၢ် ဘၣ်ဃးလၢပကၠီၣ်တရၢန့ၣ် ဖုဖးဒိၣ်ဟ့ၣ်တ့ၢ်အသုသ့ၣ်ကိးဂၤဒဲး ဖုဖးဒိၣ်တဲအီၤလၢ မ့ၢ်ဘၣ်လၢလါဒိၣ်လါပှဲၤန့ၣ် သုကဘၣ်ကလီဒီး ပကၠီၣ်နွံကမီၣ် နွံကမီၣ်န့ၣ် နသုတလိၣ်ဘၣ်မၤသီၣ်တဲာ်ဝးလၢနံၣ်တိဘိဆ့တိဘိခးလၢၤဘၣ်. သုမ့ၢ်သီၣ်ဒီးတဘျီဃီန့ၣ် မ့ၢ်ဘၣ်ဃးလၢဃဲၣ်ဖိကွၢ်ဖိဒုးပှၤကျီသုတနုာ်ဘၣ်. ပာ်လၢသုကဒီတဒၢလီၤသုသးဂီၢ် ပှၤသ့ၣ်ညါလၢသရၣ်ဂဲၤမ့ၢ်ပှၤဂ့ၤပှၤဝါအဃိန့ၣ် သုသ့ၣ်ကလီ ကဲတၢ်တဲအီၤဖုလံဧၢ, ပက့ၤတခီ, ဒီးပသးပှၢ်လံ ပကက့ၤဒီးကယီကယီလီၤ. ဒီး အနီၢ်ကီၢ်သးပှၢ်နာ်က့ပှၢ်ဘ့ၣ်ခိၣ်လီၤ. မ့ၢ်ဘၣ်ဃးလၢတၢ်အူတၢ်ပီဒုးတပှၢ်ဘၣ်, တၢ်မ့ၢ်သးပှၢ်ကညီလၢပာ်ဖျါထီၣ်တၢ်သ့တၢ်ဘၣ်တမုာ်ဘၣ်, သူဝဲလၢလီၢ်အိၣ်လီၢ်အိၣ်လီၤမး. တဘျီန့ၣ်ဖုဖးဒိၣ်ဒီးအလံၤခွါန့ၣ်, ဖးဘံၣ်ခိၣ်ဒီးဖးချိၣ်န့ၣ် ပှၤမၤစၢၤအဝၤကညီန့ၣ် သူၣ်မံသးမုာ်န့ၣ်, လၢတၢ်သူၣ်မံသးမုာ်အပူၤန့ၣ် ထွဲဒီးခီၣ်ဒီး အသုသ့ၣ်န့ၣ်က့ၤဝဲဒၣ်လၢအဟံၣ်အဃီ လၢအဒူတဝီန့ၣ်လီၤ. ကဲနီၢ်ဒံၣ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်, လံၤသ့ၣ်ပှီၤသ့ၣ်, မ့ၢ်ဘၣ်ဃးလၢမိၤဆိဖးဒိၣ်ဖးဘံၣ်ခိၣ်အတၢ်လဲၤကျဲဃီၤကူာ်တကူာ်န့ၣ် နီၢ်ကတၢၢ်ဝဲဒၣ်ဖဲလီၤ. အဃိန့ၣ် တၢ်ကူၣ်ဃီကူၣ်တကွ့န့ၣ် မ့ၢ်မုာ်ဧါတမုာ်ဧါန့ၣ် အိၣ်ဒၣ်လၢပှၤကနၣ်တၢ်ဖိစုပူၤလီၤ. ပှၤကနၣ်မ့ၢ်မုာ်ဒီးကိးလါစကြၢးဘၣ်စၢၤဂၤဖျၢၣ် ဂၤဖျၢၣ်. အဃိန့ၣ်ဒီး တမံၤဂ့ၤတမံၤဂ့ၤ ဒ်သ့ၣ်ဖိသ့ၣ်လံၤသ့ၣ်ဧၢ, တဲတၢ်မ့ၢ်လီၤတိၢ်လီၤတဲာ်ကမူၤကမၣ်တလၢကၠီပှၢ်မ့ၢ်အိၣ်လၢသုဖီခိၣ်ဒီး ဝံသးစူၤဝံသးကမီၤ အ့ၣ်ကူၣ်လိာ်ဆၢထၢၣ်ဆံးနီၤလီၤ. မ်နသုကမၤန့ၢ်အီၣ်ကဲ ပူၤဒုၣ်ပူၤဒါအိၣ်ဆူၣ်အိၣ်ချ့ဘ့ၣ်မုာ်သးဖှံ, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ် တမၤဘၣ်ဒီးအီၣ်ဘၣ်ဒိၣ်, ကဲထီၣ်က့ၤတၢ်အိၣ်ဆူၣ် ကဲထီၣ်က့ၤတၢ်အိၣ်ချ့ ကဲထီၣ်က့ၤတၢ်ဘ့ၣ်မုာ်တၢ်သးဖှံ, ကဲထီၣ်က့ၤလၢတၢ်မုာ် ကဲထီၣ်က့ၤလၢတၢ်ခု, မၤဃူမၤဖိး န့ၣ်တၢ်ဆၢဂ့ၤဘၣ်လၢ ယဒံၣ်ယဖိယဖိယလံၤ အဖီခိၣ်, ဒီးပှၤလၢကနၣ်တၢ် အဖီခိၣ်ကိးဒံကိးဂၤဒဲးန့ၣ်လီၤ. ပကတိၤလီၤပသးလၢ ခဲဂီၤဟါတခီ, ခဲဂီၤဟါတခီဒီး ဖးဘံၣ်ခိၣ်တလီၤလၢၤဘၣ်, ဖးဘံၣ်ခိၣ်ဒုးကလီၤတၢ်လၢခဲကတနွံလီၤ. အဃိန့ၣ်ဒီး ပှၤလၢမ့ၢ်ဘၣ်သးဖိဃဲစီၤပၤသ့ၣ်အိၣ်လီၤ. အနာ်က့ယဲယစဲးလၢမိၤဆိ, အဃိန့ၣ်ဒီး ယဆိကမိၣ်ယကတဲတၢ်န့ၣ်သုမိၤဆိလၢအသီတဖျၢၣ်ကဒီး, တမံၤဂ့ၤတမံၤဂ့ၤ, မ်နသုကမၤန့ၢ်အီၣ်ကဲ အပူၤဒုၣ်ပူၤဒါ ဘၣ်ဆၢဂ့ၤသုခံဝီသၢဝီမး သုမၤထီၣ်အီၣ်ထီၣ်လီၤ. အဃိန့ၣ်ဒီး တၢ်ဘျုးလီၤနီၤ ပတိၢ်လီၤပသးလၢ ခဲဂီၤဟါန့ၣ်တက့ၢ်နီၤ, ဆံးခူလီၤနီၤ.